ဂီၤနံၤဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါတံၤဖိသကိးဖိနီၢ်ကၠီဒ့မုၣ်ဒ့ခွါလၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ ပဂံၢ်ပှဲၤဘၣ် နၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. အဝဲတဟါညါဒုး ဝဲကၠီကၠီဒီးဒ့ဒ့ဟဲလီၤဒီးလံနီၤ. တဟါညါဒုး ဝဲနီၣ်ဂံၢ် 12 ဟဲလီၤလံ ဒီပုၢ်ဝဲၢ်သ့ၣ်. ဒီးတၢ်တဲကလဲၤဝဲဒၣ်လၢ ကၠီကၠီဒီးဒ့ဒ့အပူၤလီၤနီၤ. နီၣ်ဂံၢ် 12 ဟဲလီၤလံ ပတတဲထီတဲယံာ်လၢၤဘၣ်နီၤ. ဒီးတၢ်တဲဝဲဒၣ်လၢ ဖါတံၢ်ကစဲန့ၣ် ဖါတံၢ်ကစဲန့ၣ် အဝဲဒၣ်တဘျီညါဒုးလဲၤလီၤလၢအကစၢ်လံနီၤ. ကလဲၤဝဲဒၣ်လၢ အဝဲကစီၤပၤကၠီကၠီန့ၣ်န့ၣ် ဒီးတၢ်ဖါတံၢ်ကစဲန့ၣ်ဒုး ပှၢ်ဘၣ်န့ၣ်ဒုး တၢ်သ့တၢ်ဘၣ်ဒုးဖးန့ၣ်လီၤနီၤ. မ့ၢ်ဘၣ်ဃးလၢကသံၣ်ကသီဒုး တၢ်အိၣ်တမံၤလီၤလၢအဝဲဒၣ်န့ၣ်န့ၣ် တၢ်တဲဝဲဒၣ်လၢပှၢ် အကသံၣ်တခါန့ၣ်ဒုး ပှၢ် ဖဲစိၤဖဲန့ၣ်န့ၣ် ပှၤကသံၣ်ဒ်သိးဝဲဒၣ် ဖါတံၢ်ကစဲန့ၣ် တအိၣ်နီတဂၤဘၣ်တၢ်တဲဝဲ. ဘျီဖါတံၢ်ကစဲန့ၣ် အတၢ်လဲၤန့ၣ်န့ၣ် ပှၢ် တၢ်လဲၤဝံဒီးကုတဒုန့ၣ်ဒုး ပှၢ်ကုတဒုန့ၣ်ဒုး တမ့ၢ်ကုယိယိဖိဘၣ်နီၤ. ကုဂ့ၢ် ကုပှၤထဲလၢဂ့ၢ်သူသူတဒုန့ၣ်န့ၣ် အပူၤန့ၣ်န့ၣ် တၢ်အိၣ်ဒီးတၢ်ဖိတၢ်လံၤတဘျုးမံၤညါတဲဝဲ. ပျီဝဲလဲၤဘျီန့ၣ် ဒီးအဘီၣ်သိၣ်ဧါ ခ့ယုၢ်ဧါ လါဖံးဧါ သၣ်မံညီၤမံၤသူဧါ တၢ်ပီၢ်လိာ်သးခံတကျါန့ၣ် တၢ်လဲၤဝဲဒၣ်ဒီး အဝဲဒၣ် အဝဲဒၣ် ဖါတံၢ်ကစဲန့ၣ် တၢ်ဝံထီၣ်ဝဲလၢကုတဖျၢၣ်န့ၣ် ပူၤလီၤဒီးတၢ်လဲၤဝဲဒၣ်န့ၣ် တၢ်တဲဝဲဒၣ်ဖါတံၢ်ကစဲန့ၣ်န့ၣ် ပှၢ်န့ၣ်ဒုး တဘျီညါဒုးကလဲၤလၢကမၤကၣ်က့ၤတၢ်လီၤနီၤ. ကဒီးကဒီး တၢ်တီဝဲဒၣ်ဒုး တဘျီညါဒုး ကလဲၤမၤသံဝဲဒၣ်ကၠီကၠီသ့ၣ် ဒ့ဒ့သ့ၣ်န့ၣ် ခဲလၢာ်ဒီးအဖိအမါဒီးဟံၣ်ဖိဃီဖိဒီးအဖိအလံၤကျါန့ၣ်န့ၣ် ကလဲၤကျဲၤဝဲဒၣ်လၢပြးလီၤ တဘျီညါဒုး. ဒီးတၢ်တဲဝဲဒၣ်ဖဲန့ၣ်န့ၣ် နဖါတံၢ်ကစဲန့ၣ် လဲၤလၢကျဲန့ၣ် လဲၤတိၢ်ကီၢ်ကယဲၢ် မ့ၢ်တၢ်လဲၤတိၢ်ကီၢ်သဝီကျါန့ၣ်န့ၣ် အဆၣ်ဖိကီၢ်ဖိကျါန့ၣ် မ့ၢ်လဲၤတုၤသဝီတဖျၢၣ်န့ၣ် တၢ်တဲဝဲအကုတဒုန့ၣ် ထီၣ်တဲထၢ တၢ်မ့ၢ်လဲၤဒီးသဝီတဖျၢၣ်မ့ၢ်တၢ်ကုတဒုန့ၣ် ထီၣ်တဲ ဒီးတၢ်လဲၤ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 တုၤလၢသဝီတဖျၢၣ်န့ၣ် တၢ်တဲဝဲ သဝီတဖျၢၣ်န့ၣ်ဒုးကိးဝဲဒၣ်လၢ လ့ဃ့ခံသဝီန့ၣ် ပှၢ်သဝီတဖျၢၣ်န့ၣ်ဒုးအိၣ်လၢ ကစၢၢ်ထီၣ်ဘးနၤ. ဒီးတၢ်တဲနကွၢ်ဃီလၢနပၤန့ၣ် ကစၢၢ်ဖးထီ နကွၢ်ဃီလၢန့ၣ် ကစၢၢ်ဖးထီန့ၣ် နဘၣ်လဲၤန့ၣ် အိၣ်လီၤကျဲဖိတဘိလီၤလၢတၢ်တတီၤန့ၣ်ဒုး ဒီးတၢ်နကွၢ်လီၤလၢနပၤန့ၣ် ကၢၢ်ပူၤန့ၣ် တၢ်လဲၤလဲၤထီၣ်ကစၢၢ်တဘိန့ၣ် တၢ်တဲဝဲဒၣ် ဖါတံၢ်ကစဲန့ၣ် အတၢ်လဲၤထီၣ်ကစၢၢ်တဘိန့ၣ် တၢ်ဝံထီၣ်ဒီးအကုတဒုန့ၣ် တၢ်ဒ့ထီၣ်ကစၢၢ်ဒီး အကုတဖျၢၣ်ဒ့ဃၢၤထီၣ် လဲၤတဖျၢၣ်ဒီး ဒ့ထီၣ်ဒီးအကုတဒုဒ့ဃၢၤထီၣ်နၤ. ဝ့ၢ် အကစၢ်ယံာ်ဝံတန့ၢ်လၢၤဘၣ်နၤ. တၢ်တဲဝဲဒၣ်ကုတဖျၢၣ်ဒီး ကုတဒုဒီးကၢ်လဲၣ်ဃီနၤ ထီၣ်ကစၢၢ်ဒီး ဒ့ထီၣ်ဒီးဒ့ဃၢၤထီၣ် ဒ့ထီၣ်ဒ့ဃၢၤထီၣ် ဒီးတၢ်လဲၤတုၤလၢသဝီပူၤဘျီဒုန့ၣ် ပှၢ် အကုတဒုန့ၣ် တၢ်ပျံၤထီၣ်တဲကဒီးလံနၤ. တၢ်ပျံၤထီၣ်တဲထုးကနီၤန့ၣ်ဘျီန့ၣ် ဘီၣ်သိၣ်တဖုလီၤဒီးလံနၤ. ခ့ယုၢ်အလါဖံးနၤ ပဝၢ်လီၤလံနၤ တၢ်တဲဝဲ သၣ်မံညီၤမံၤသူတဒုန့ၣ် ကန့ၣ်တၢ်ဝၢ်လီၤလံ တၢ်တဘျီညါအံၤဒုး တၢ်ဝၢ်လၢသဝီန့ၣ် တၢ်အီၣ်န့ၣ် ပှၤဖိသၣ်န့ၣ် ပှၤသးပှၢ်မတၤဒုဧါန့ၣ် တၢ်ဝၢ်လီၤလံပူၤန့ၣ် တၢ်အ့ၣ်ပြိပာ်ညါဒၣ်န့ၣ် တၢ်တဲဝဲ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢ ဖါတံၢ်ကစဲန့ၣ် တၢ်တဲဝဲဒၣ်လၢ ဖါတံၢ်ကစဲန့ၣ်န့ၣ် ဆိကမိၣ်လီၤသးတဘၣ်လၢၤဘၣ်နၤ တဘျီညါမ့ၢ် ဒီးကုတဒုဒီး မ့ၢ်လဲၤတုၤသဝီဒီး ပျံၤထီၣ်တဲ တဘျီညါဒုးကဘၣ်ကဲထီၣ်အုလၢပျံၤမနုၤလဲၣ်နၤ. တၢ်ကွၢ်လီၤဝဲဒၣ်ထၢၣ်ပူၤလၢအကုဒုန့ၣ်အပူၤန့ၣ် ဟးဃုခွဲးခွးတၢ် ကြီခြဲကြီခြဲ တၢ်ထံၣ်ညီလၢကုတဒုန့ၣ် အကစၢ်ပျံၤဒၣ်ဝဲဒီး ထံၣ်လၢအကုတဒုန့ၣ် အကစၢ်ပျံၤဒၣ်ဝဲလီၤန့ၣ် တၢ်ကဲထီၣ်ကဒါဝဲဃဲကနၤန့ၣ် အပျံၤတဘိန့ၣ် ပှၤထံၣ်ညီဝဲဒၣ်လၢဂ့ၢ်န့ၣ် တၢ်တဲဝဲ ကုပျံၤလၢဂ့ၢ်န့ၣ် ပှၤထံၣ်ညီဝဲထံဆးယၤ အိၣ်ညါဘီရူကနၤန့ၣ် ပျံၤတဘိန့ၣ်န့ၣ် တၢ်ဝံထီၣ်ဝဲထၢကနၤဒီးတၢ်လဲၤလီၤနၤန့ၣ်ဘျီဒီး ပဝဲတၢ်အဆၣ်ဖိကီၢ်ဖိ အတၢ်ဖိတၢ်လံၤကျါန့ၣ် တၢ်ဟဲက့ၤနုာ်ဒီးလၢအကုပူၤပြးကနၤန့ၣ် တၢ်တဲဝဲ တၢ်ဟဲက့ၤနုာ်ဒီးလၢအကုပူၤဘျီန့ၣ် တၢ်လဲၤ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 ဘျီန့ၣ် ပှၢ် ဘီကတုၤထီၣ်လၢ ကၠီကၠီဒီး အဝဲဒ့ဒ့ အဝဲကၠီကၠီကစီၤပၤတၢ်လီၢ်လံနၤဧၢ တၢ်တဘျီညါဒုး ဖဲန့ၣ်ဘျီဒီး အဝဲဒၣ်သူၣ်ပှံသးပှံတၢ်န့ၣ် ပှၢ်တဆံးလၢၤဘၣ် တၢ်တဲဝဲဒၣ်လၢဖါတံၢ်ကစဲန့ၣ် တၢ်တီလီၤလၢကလဲၤအီၣ်ဝဲဒၣ် အဝဲကၠီကၠီသ့ၣ်ဒီးအဖိအမါ ဒီးခ့ဖိပှၢ်ဖိအခ့ဖိပျဲၢ်ဖိဒီဝ့ၢ်န့ၣ် ကလဲၤယါဝဲလၢပျၢ်လီၤမး. ဒီတၢ်တဲကဒီးဝဲဒၣ်, ဒီးတၢ်လီၢ်လၢအဂၤတကပၤနာ်က့န့ၣ်, လၢအဝဲဒၣ် ကစီၤပၤထံသဲအဖိခွါအဝဲအဝ့ၢ်တကပၤန့ၣ်နာ်က့န့ၣ် တၢ်တဲဝဲဒၣ် တၢ်တဘျီညါန့ၣ်ဒုန့ၣ် ပယိၤဖးဒိၣ်ဒီးဟဲထီၣ်ဒီးလံနၤ, ပယိၤဖးဒိၣ်နာ်က့ဟဲထီၣ်ဒီးဖဲန့ၣ်တကပၤတဘိအံၤနၤ တၢ်တဲဝဲ, ပယိၤဖးဒိၣ်တဘိန့ၣ်ဒု တမ့ၢ်ပယိၤဖိတဲပယိၤဖိတံၤဘၣ်နၤ, တၢ်တဘိန့ၣ်ဒု တၢ်ဟဲထီၣ်လၢထံကျိမိၢ်ပှၢ်ဖးဒိၣ်တဘိန့ၣ်န့ၣ်, ဟဲထီၣ်လၢပီၣ်လဲၣ်ပူၤပၤန့ၣ်န့ၣ် တၢ်ဟဲထီၣ်န့ၣ်, တၢ်ဟဲထီၣ်လိၣ်ထီၣ် အဝဲပျးထီၣ်ဝဲဒၣ်စိလံနၤ, တၢ်ဟဲအူထီၣ်ညါမ့ၣ်အူန့ၣ်, မုၢ်နၤခီန့ၣ် တၢ်အူထီၣ်မ့ၣ်အူလၢ အဝဲထံကျိဖးဒိၣ်မိၢ်ပှၢ်တဘိန့ၣ်အပူၤန့ၣ်, တၢ်မၤလီၤကိးပသူညါအဝီန့ၣ်, ပှၤတၢ်တဲဝဲဒၣ်လၢ ပှၤပှၤပှၤမ့ၣ်အူကဲၤကပီၤဖျါထီၣ်ညါလၢမုၢ်နၤခီန့ၣ်, ကပြူညါဝ့ၢ်တကပၤန့ၣ် တၢ်တဲဝဲ, ဝ့ၢ် တၢ်တဲဝဲ, ပယိၤဖးဒိၣ်ဖဲန့ၣ် ဟဲထီၣ်ဒီးတဘိလံနၤ တၢ်တဲဝဲ, ဘျီဒီးဖါတံၢ်ကစဲနၤလဲၤဒီးတကပၤအံၤနၤ, တၢ်တဘျီညါဒု ကၠီကၠီနာ်က့သ့ၣ်ဒု ကၠီၣ်ထံလိာ်သးဒံးဘၣ်နၤ, နာ်က့ဒု တနၢ်ဟူဒၣ်လၢဖါတံၢ်ကစဲကဟဲမၤအီၤန့ၣ် တသ့ၣ်ညါဝဲဒံးဘၣ်. ဒီးဘၣ်ဆၣ်သနာ်က့န့ၣ် တၢ်တဲဝဲဒၣ်လၢကၠီကၠီနာ်က့သ့ၣ်န့ၣ် တၢ်တဘျီညါန့ၣ်ဒု အဝဲလီၤဂာ်ဒ်သိးလၢ တၢ်ကိၢ်တၢ်ဂီၤဘၣ်အီၤဒိၣ်ထီၣ်လံနၤ တဘျီညါဒု, ဒီးဖဲန့ၣ်ဒု ဆိကမိၣ်လီၤသးတဘျီညါဒု တညီလၢၤဘၣ်လဲၣ်နၤ, ဒီးတၢ်တဲဝဲဒၣ်လၢ ဖါတံၢ်ကစဲနၤလဲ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 ၤ တၢ်တဟါန့ၣ် တၢ်လဲၤတုၤညီလၢ အဝဲဒၣ် အဝဲ ကစီၤပၤကၠီကၠီအဝ့ၢ်ကပၤလံနၤနီၤ. တၢ်လဲၤတုၤဖဲကစီၤပၤဝ့ၢ် အဝဲကၠီကၠီကစီၤပၤအဝ့ၢ်ကပၤဒီး တၢ်တဲဝဲဒၣ်ဖါတံၢ်ကစဲန့ၣ် အကုဒုဒုန့ၣ် ပျံၤထီၣ်တဲညီထုးကဒီးန့ၣ်, န့ၣ်ဘျီဒုန့ၣ် တၢ်တဲဒၣ်ဘီၣ်သိၣ်ဖးဒိၣ်တဒုန့ၣ်ဒီး ခ့ယုၢ်ဖးဒိၣ်တဒုန့ၣ်ဒီး လါဖံးဖးဒိၣ်ဝဲပနၢ်မံၤဖးဒိၣ်တဒုန့ၣ်န့ၣ်, ဒီးသၣ်မံညီၤသူဖါတံၢ်တဒုန့ၣ် သၣ်မံညီၤမံၤသူဖါတံၢ်တဒုန့ၣ်န့ၣ် သူရၢနၤ ကွၢ်ဒၣ်မဲာ်သၣ်ချံအိၣ်ညီလါကရံၣ်က့ၤနၤန့ၣ် သၣ်မံညီၤမံၤသူတဒုန့ၣ်န့ၣ် ပှၤတၢ်ဖုလီၤအ့ၣ်ညီပှၤကညီန့ၣ် ဟ့ၣ်ဒၣ်တဝဲ, ပှၤတၢ်ဖုလီၤအ့ၣ်ပှၤကညီ တၢ်အီၣ်ညီပှၤကညီန့ၣ် ဒီဖှဲး, ဖဲန့ၣ်ဘျီဒီး တကၠိၢ်ဖိလီၤန့ၣ် တၢ်ဟးအီၣ်ဝဲတၢ်တၢ်ဟုဖၢကးဝံၤလီၤန့ၣ် အတၢ်ဟဲက့ၤစံၣ်နုာ်ကဒီးဝဲဒၣ်လၢ ဖါတံၢ်ကစဲအကုပူၤလီၤန့ၣ်, ပှၤတၢ်တဘျီညါဒု အဝဲဒၣ် ကစီၤပၤကၠီကၠီန့ၣ် တၢ်တဲဝဲဒၣ်လၢကစီၤပၤကၠီကၠီန့ၣ် ပှၤသူၣ်ကိၢ်သးဂီၤထီၣ်တၢ်, ဘျီန့ၣ် ပှၤတၢ်မုၢ်ခံးမုၢ်နၤလံနၤဧၢ, တၢ်တဘျီညါဒုဒီး ပှၤသဝီဖိကျါန့ၣ် စံၣ်တၢထီၣ်စံၣ်တၢလီၤ စံၣ်ဝ့ၢ်ထီၣ်စံၣ်ထီၣ်စံၣ်လီၤ, တၢ်လူၤဃုဂၤဖိအမါတနီၤနီၤ, တၢ်လူၤဃုဂၤလံၤအလိၤတနီၤနီၤ, တၢ်လူၤဃုဂၤမိၢ်အပၢ်တနီၤနီၤ, ပှၤဖိဒံဖိသၣ် ပှၤမုၢ်လံၤမုၢ်ပှၢ် ပှၤသူၣ်က့သးပှၢ်တကျါန့ၣ်န့ၣ်, တၢ်တဝ့ၤဝီၤညါသီၣ်ညါဖျိဖျါ ဖျိဖျါန့ၣ်န့ၣ် ပှၤပှၤပှၤအံၤ နတၢ်တဘျီညါဒု ကစီၤပၤကၠီကၠီန့ၣ် ဆိကမိၣ်လီၤဝဲလံ, တၢ်တဘျီညါဒု တၢ်ကိၢ်တၢ်ဂီၤ သးသးပူၤန့ၣ် တၢ်ကိၢ်တၢ်ဂီၤကဟဲတုၤတခါ, အဃိန့ၣ်ဒီး တၢ်ခဲခဲအံၤဒု တၢ်ကိၢ်တၢ်ဂီၤဟဲတုၤညီနီၢ်ကီၢ်နၤ ဒီးဖဲန့ၣ်တဘျီန့ၣ်န့ၣ်နီၤ တၢ်တဲဝဲဒၣ်လၢ မုၢ်နၤခီတၢ်တနၤဃီအံၤလီၤနၤ, ဖါတံၢ်ကစဲလီၤလၢအကစၢ်အံၤလံ, တဘျီညါန့ၣ်ဒု ဖါတံၢ်ကစဲန့ၣ် တၢ်လဲၤထိၣ်ကဲထီၣ်သးလၢ ပှၤဖိသၣ်ခွါတဂၤနၤ, တၢ်လဲၤလီၤလၢ ပှၤဟံၣ်ဖိလီၤန့ၣ် ပှၤတၢ်ထိၣ်ကဲထီၣ်သးလၢ ပှၤဖိသၣ်ခွါလၢဒိၣ်ပိာ်ခွါဂ့ၤဂ့ၤတဂၤန့ၣ် ဖါတံၢ်ကစဲန့ၣ် တၢ်ထိၣ်ကဲထီၣ်သးလၢ ပှၤဖိသၣ်ခွါတဂၤဂ့ၤဂ့ၤ ဒိၣ်ပိာ်ခွါဂ့ၤဂ့ၤတဂၤလီၤ တၢ်ဃ့ကးအဲၣ်ဝဲဒၣ်ပှၤ အဝဲကစီၤပၤကၠီကၠီန့ၣ် အပျဲၢ်မုၣ် အခူပူၤဝ့ၢ်ဖိ ပှၤသဝီဖိတဂၤန့ၣ်န့ၣ် အဖိမုၣ်န့ၣ် ဖါတံၢ်ကစဲကးအဲၣ်ဝဲလီၤန့ၣ် တၢ်ပိာ်မုၣ်ဖိတဂၤန့ၣ် ကွၢ်အီၤဂ့ၤညါ တၢ်တဲဝဲလီၤဒီး တၢ်အဲၣ်ဝဲဒၣ်ဖါတံၢ်ကစဲန့ၣ် တၢ်ကးအဲၣ်ဝဲန့ၢ်ဘၣ်ဒီး မုၢ်နၤခီလီၤန့ၣ် ဖါတံၢ်ကစဲန့ၣ် တၢ်တဲဝဲတၢ်တနၤန့ၣ်န့ၣ် ဖါတံၢ်ကစဲတက့ၤလၢ တက့ၤလၢၤလၢ အကုဒုန့ၣ်အိၣ်ဘၣ်. ဘျီတၢ်မံဝဲဖဲန့ၣ်နၤ မုၢ်နၤခီဖဲန့ၣ်ဝံၤလီၤန့ၣ် တၢ်တဲဝဲဒၣ် ဖါတံၢ်ကစဲမုၢ်နၤခီန့ၣ် ထိၣ်လီၤမၢ်ဝဲသးသွဲကနၤန့ၣ် တၢ်ထိၣ်လီၤမၢ်သးဘျီန့ၣ် တၢ်လဲၤထီၣ်ဝဲဒၣ်လၢ အဝဲကစီၤပၤကၠီကၠီအပျဲၢ်ဖိပျဲၢ်လံၤအကျါန့ၣ် တၢ်လဲၤထိၣ်ကဲထီၣ်သးလၢ အဝဲကစီၤပၤကၠီကၠီအပျဲၢ်ဖိတဂၤနၤ, အတၢ်မဲာ်သၣ်န့ၣ် ထိၣ်ကဲထီၣ်သးဒ်သိးညီဝဲဒၣ်လၢ ကစီၤပၤကၠီကၠီအပျဲၢ်ဖိတဂၤလီၤန့ၣ် အတၢ်လဲၤထီၣ်ဝဲဒၣ်လၢ အဝဲကစီၤပၤကၠီကၠီဟံၣ်န့ၣ်န့ၣ် မုၢ်ခံးမုၢ်နၤန့ၣ်ဒုး နီၢ်ကီၢ်ဒုး အဖိအလံၤတလဲၤလၢအဟံၣ်နီတဘျီလၢၤ တကြီကြီ ကစီၤပၤအပျဲၢ်ဖိပျဲၢ်လံၤန့ၣ် တလဲၤကြီလၢအဟံၣ်လၢၤဘၣ် မုၢ်ခံးမုၢ်နၤန့ၣ် ဘၣ်ဆၣ်သနာ်က့တၢ်တနၤန့ၣ်ဒုး တၢ်တဲဝဲဒၣ်လၢဖါတံၢ်ကစဲန့ၣ် တၢ်ထိၣ်ကဲထီၣ်သးလၢ ကစီၤပၤကၠီကၠီအပျဲၢ်ဖိတဂၤန့ၣ်ဝံၤဘျီန့ၣ်န့ၣ် တၢ်ဝဲလဲၤထီၣ်ဝဲဒၣ်လၢ ကစီၤပၤကၠီကၠီအိၣ်န့ၣ် တၢ်တဲဝဲဒၣ်ဒီး ကစၢ်စီၤပၤဧၢ နတၢ်တဟါညါဒုး အဝဲနဟံၣ်ပူၤတၢ်အီၣ်တၢ်အီမၤကီသးလဲၣ် ဘၣ်သးအီၣ်သးဝံသးလၢမ့ၤခီလဲၣ်နၤ. ဖဲန့ၣ်န့ၣ် ဖါတံၢ်ကစဲန့ၣ် လဲၤတုၤဝဲဒၣ်လၢ ကစီၤပၤကၠီကၠီအိၣ်ဘျီန့ၣ် ကစီၤပၤကၠီကၠီဆိကမိၣ်လီၤလၢအပျဲၢ်ဖိလီၤမး. ဒီးပျဲၢ်ဖိဒီးနတဟဲကးအီၣ်ကီၢ်မ့ၤနီတဘျီ မုၢ်ခံမုၢ်ဟါယၤဒီးနတဟဲဃုအီၣ်ကီၢ်ဃ့အီၣ်ကီၢ်မ့ၤနီတဘျီဘၣ်ဒီး, အလါနၤ လဲၤဝၢ်လီၤဖဲန့ၣ် တၢ်အီၣ်အိၣ်ဒီးဒူၣ်, ဒီးတၢ်တဲဒၣ်ဖါတံၢ်ကကဲလဲၤလီၤလၢတၢ်အီၣ်မ့ၤလီၢ်လီၤန့ၣ် တၢ်အီၣ်ပာ်သ့ဒၣ်န့ၣ် တၢ်တဲဝဲဒၣ်, တၢ်အီၣ်တၢ်အီအိၣ်တ့ၢ်အိၣ်တကျးန့ၣ်န့ၣ် တၢ်အီၣ်ဝဲလၢကၠီကနၤ, စးထီၣ်ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဒ့ဒ့န့ၣ် ကၠီအဒ့ခွါဒ့ဒ့ အဖိခွါနွံဂၤန့ၣ်န့ၣ် တၢ်ဟီၣ်ထီၣ်လံအီၤ, တၢ်ဟီၣ်ကိးပသူထီၣ်လံအီၤ တၢ်တဘျီညါဒုး, ဟီၣ်မးဟီၣ် ဟီၣ်မးဟီၣ် ကိးမးကိး ဟီၣ်ကိးပသူထီၣ်ညါပှီၤပှီၤန့ၣ်, န့ၣ်ဘျီဒုးဒ့ဒ့နၤကၠီၣ်ထံထီၣ်သးနၤ, တၢ်တဟါဒီးယဖိဒီးဟီၣ်ညါကိးဂၤဒဲးပြးဒ်န့ၣ်ကလဲၣ်နၤ, ဟီၣ်တမ့ၢ်ဟီၣ်လီၤဂာ်ယိယိဖိလၢ တၢ်ဟီၣ်ညါလီၤဂာ်ဒ်သိးလၢ ပှၤဘ့ၣ်ဆါကုဆါလံနၤ ဒီးဖဲန့ၣ်တကၠိဖိန့ၣ် ဝဲဒၣ်န့ၣ် ဖါတံၢ်ကကဲန့ၣ် တၢ်အီၣ်မ့ၤဝံၤလီၤန့ၣ် အတၢ်က့ၤလီၤ. က့ၤလီၤဝဲဒၣ်လၢအဝဲပှၤကျါန့ၣ် အဝဲကစီၤပၤကၠီကၠီအပျဲၢ်ဖိကျါန့ၣ်န့ၣ် တၢ်က့ၤလီၤဖဲန့ၣ်ဝံၤဘျီဒီး ပှၤနၤ ဆိကမိၣ်ဝဲဒုးတၢ်တခါဒုး ကစီၤပၤကၠီကၠီန့ၣ် ဆိကမိၣ်ဝဲတၢ်တခါဒုးတညီဘၣ်လဲၣ်နၤ, ပှၤတဂၤဟဲထီၣ်လၢဟံၣ်ပူၤထံၣ်ဒီး ယဖိဒိၣ်တဒူၣ်ဟီၣ်ညီပြးထံၣ်ဃီယကလဲၣ်နၤ, ဒီးမုၢ်ဆ့ၣ်ထီၣ်တနံၤဒီးလံနၤ, မုၢ်ဆ့ၣ်ထီၣ်ဘျီန့ၣ်ဒုး ပှၤ တၢ်တဲဝဲဒၣ်ဖဲန့ၣ်န့ၣ် ဖါတံၢ်ကကဲန့ၣ် တၢ်ပျဲလီၤဒီးဝဲဒၣ် အပျဲၢ်ဖိကျါန့ၣ်လၢသဝီပူၤဒီးလံနၤ ဘီၣ်သိၣ်ဖးဒိၣ်ဒုးန့ၣ် ဖုလီၤအီၣ်ဝဲတိအီၣ်ကလီၤဒီးဒၣ်လံနၤဧၢ, ခ့ယုၢ်ဒုးဝၢ်လီၤဒီးလံနၤ, လါဖံးတဒုနၤဝၢ်လီၤလီၤန့ၣ် သၣ်မံညီၤသူတဒုနၤလီၤလံ, တၢ်တဘျီညါဒုး တၢ်မ့ၢ်တုၤလၢ လဲၤဝၢ်လီၤလၢမုၢ်ဆါခါဘျီဒုးဒီး ပှၤသဝီဖိအထံၣ်, ပှၤထံၣ်ညီပြး ပြးဒီဝ့ၢ်ဒီကစၢၢ်န့ၣ် အဝဲကစီၤပၤကၠီကၠီန့ၣ် ကၠီထံလီၤသးလံနၤ, တၢ်တဘျီညါန့ၣ်ဒုး ဆၣ်ဖိကီၢ်ဖိတဒူၣ်န့ၣ် ပှၤခးဒီးချံကလၢ်ဘၣ်, ခးဒီးချံန့ၣ်တကးဘၣ်တၢ်တဝဲ, ပှၤခးဒီးချံန့ၣ်တဘၣ်နီတမံၤဘၣ်, ပှၤ ကစီၤပၤကၠီကၠီဆိကမိၣ်ဒုးတၢ်တဘျီညါဒုးတညီလၢၤဘၣ်လဲၣ်နၤ, ဝဲဒုးကခးစးဝဲဒီး ယချံတဘ့ၣ်နၤ တၢ်က့ၤဖီထီၣ်ချံတခိၣ်န့ၣ် ဒီးတၢ်ကွဲလီၤဒီးအဝဲအဒ့ခွါဒ့ဒ့န့ၣ် လဲၤလီၤဟီတဝဲ ဘၣ်လဲၤလီၤလီၤ. တၢ်ကွဲထီၣ်လိာ်သးခံဂၤန့ၣ်န့ၣ် တၢ်လဲၤလီၤဃဲကနၤန့ၣ် လဲၤကၠီထီၣ်ချံဝဲကၠီကၠီန့ၣ် ကၠီထီၣ်ချံလၢ ဖုသးပှၢ်လၢအိၣ်တဂၤန့ၣ် တၢ်ဟ့ၣ်အီၤကသံၣ်တဂၤန့ၣ်န့ၣ် တၢ်ဟ့ၣ်အီၤချံတဂၤန့ၣ်န့ၣ် ဒီးအဝဲကၠီထီၣ်ဝဲဒၣ်ချံတခိၣ်န့ၣ်ဒီး ဝါလီၤဝဲန့ၣ် တၢ်တဲဝဲဒၣ်ဖဲန့ၣ်န့ၣ် အဝဲဒၣ်ကစီၤပၤကၠီကၠီန့ၣ် တုၤလၢတၢ်လဲၤလီၤဘျီန့ၣ် တၢ်ဖီထီၣ်ချံတဘ့ၣ်န့ၣ် ဘၣ်လၢ အနၢဆံၣ်ဘီတဘ့ၣ်နၤ, ချံတဘ့ၣ်ဒီးအဆၣ်တဘ့ၣ်န့ၣ် နၢဆံၣ်ဘီညါလီၤဂာ်ညီလၢ ပှၤပာ်တၢ်အီၣ်အနၢဆံၣ်ဘီလီၤဂာ်ညီလၢ ပှၤပာ်တၢ်ခံသီသၢသီအနၢဆံၣ်နၢအုၣ်နၢဆံၣ်ယၤန့ၣ်န့ၣ် နထီၣ်ဘှဲၣ်ဖိစၢ်န့ၣ်မး, ဖဲန့ၣ်ဖီထီၣ်ဝဲချံဆၣ်တဘ့ၣ်န့ၣ် ဃဲကနၤန့ၣ် တၢ်တဲဝဲလၢကစီၤပၤကၠီကၠီန့ၣ် တၢ်ပျၢ်ဃီညီလါဖံးတဒုန့ၣ်န့ၣ် ဖီကနၤဘၣ်တီတီ လါဖံးတဒုန့ၣ်အသးန့ၣ် လါဖံးတဒုန့ၣ်န့ၣ် လီၤမၢ်ပ့ၤတၢ်တဝဲတဘျီညါန့ၣ်ဒုး လီၤမၢ်တၢ်ရဲၣ်လီၤလီၤတဘျီဃီလီၤ ပှၤခးဘၣ်တၢ်ရဲၣ် အဝဲကစီၤပၤကၠီကၠီခးဝဲဘၣ်ဝံၤန့ၣ် တၢ်လီၤမၢ်တၢ်ရဲၣ်ဆွံလီၤ လါဖံးတဒုန့ၣ်ဒုး ဝါနၤ စီၤပၤကၠီကၠီန့ၣ် ကၠီထံသးလံနၤ, ဒီးမ့ၢ်တၢ်ဒုးလဲၣ် နၤတၢ်တဘျီညါဒုးဒီး ဒီးယကွၢ်မ့ၢ်ကီၢ်ဒီးပနၢ်ဖးတံၢ်တဒုဒီး ဒီးလီၤမၢ်ဝံၤဒီးခးအီၤဘၣ်ဒီး လီၤမၢ်ဝံၤလီၤလဲၤကစံၣ်က့ၤဖဲလဲၣ်နၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢပှၤဘီၣ်သိၣ်ခ့ယုၢ်ကျါန့ၣ် တၢ်လူၤအ့ၣ်ညါပှၤသဝီဖိကျါန့ၣ် နမုၢ်ဆါခီန့ၣ် သံကလၢ်ယၤဝဲန့ၣ်ဒုး စးထီၣ်ဖဲန့ၣ်ဝံၤလီၢ်ခံဘျီဒီး ပှၤတၢ်တဲဝဲဒၣ်လၢ ကစီၤပၤကၠီကၠီန့ၣ် ကၠီထံလီၤသးလံ တၢ်ဘျီညါဒုး ပှၤတညီလၢၤဘၣ်နၤ. ဒီးဖဲန့ၣ်ဘျီန့ၣ် ပှၤတၢ်တဲဝဲဒၣ်လၢဖါတံၢ်ကစဲန့ၣ်နီၤ အဝဲလဲၤဘှၢလီၤသးယံာ်ထီၣ်လံ. မ့မ့ၢ်လၢဖါတံၢ်ကစဲန့ၣ်ဒီး ပှၤတသ့ၣ်ညါလၢဖါတံၢ်ကစဲဘၣ်. နာ်က့အဆၣ်ဖိကီၢ်ဖိကျါန့ၣ်ဒီး ပှၤတၢ်တဲဝဲဒၣ်လၢ ဟးအီၣ်တူအီၣ်ကလီၤ ဟးအီၣ်တၢ်န့ၣ် မ့ၢ်ပှၤတဒူၣ်န့ၣ် မ့ၢ်တၢ်တဒူၣ်န့ၣ် မ့ၢ်အဟုးဖၢမ့ၢ်တကးလၢၤဘၣ်ဟီ တၢ်တဲဝဲဒၣ် တၢ်ဟးအီၣ်တူအီၣ်ကလီၤညါပှၤကညီန့ၣ် ဘျီန့ၣ်န့ၣ် ပှၤ တၢ်လီၤဆီဒၣ်တၢ်လၢအဝဲတဲဝဲဒၣ်လၢသၣ်မံညီၤမံၤသူတဒုန့ၣ်န့ၣ် တၢ်တဲဝဲဒၣ်န့ၣ် တၢ်ထိၣ်လီၤမၢ်ဝဲအသးဆွံ တဘျီညါန့ၣ်ဒုး တုၤလၢတၢ်ထိၣ်လီၤမၢ်အသးဘျီန့ၣ်န့ၣ် ပှၤနၤ ဝဲန့ၣ်ဒီး ဖါတံၢ်ကစဲကိးဝဲလံ လၢအကပၤန့ၣ် သၣ်မံညီၤမံၤသူတဒုန့ၣ်န့ၣ် ဖါတံၢ်ကစဲကိးဝဲလၢအကပၤဘျီန့ၣ် တၢ်တနၤန့ၣ်န့ၣ် ဖါတံၢ်ကစဲ တီၢ်ဝဲဒၣ်လၢတဘျီညါဒုး ကလဲၤယါဝဲဒၣ်လၢ ကစီၤပၤကၠီကၠီ ဒီးဒ့ဒ့အဝဲ အဟံၣ်ဖိဃီဖိကျါန့ၣ်လီၤနီၤ. တၢ်တဲဝဲဒၣ်လၢဖါတံၢ်ကစဲန့ၣ် တၢ်နာ်န့ၣ် တၢ်လဲၤအိၣ်ခိးဃာ်ဝဲဒၣ်လၢ ပှၤဟံၣ်ပူၤလံနီၤ လၢကစီၤပၤကၠီကၠီဟံၣ်ပူၤလံ တၢ်နာ်ညါန့ၣ်ဒုး တၢ်လဲၤဘီန့ၣ်န့ၣ် တၢ်လဲၤကဝီၤထီၣ်ညါဝဲဒၣ်ကစီၤပၤကၠီကၠီအမါတဂၤန့ၣ် တၢ်တဲဝဲဒၣ် ကစီၤပၤကၠီကၠီန့ၣ် အမါအိၣ်နွံဂၤနီၤ. ဘျီန့ၣ်န့ၣ် တၢ်တနၤန့ၣ်န့ၣ် ဖါတံၢ်ကစဲန့ၣ် လဲၤကဝီၤထီၣ်ဝဲဒၣ်ကစီၤပၤကၠီကၠီအမါတဂၤဘျီဒီး တၢ်တဲဝဲဒၣ်လၢကစီၤပၤကၠီကၠီအမါတဂၤန့ၣ် ဒၢပူလူကူ ကနၣ်ဖိကအိၣ်ဖျဲၣ်လီၤတၢ်တဘျီညါန့ၣ်ဒုး ဖါတံၢ်ကစဲန့ၣ် ဖီၣ်ထီၣ်ဘၣ်မါတဂၤဃဲ ဘျီဒီး ဖါတံၢ်ကစဲကၠီဝဲန့ၣ် ဒီးတၢ်တဲဝဲဒၣ်တၢ်တနံၤန့ၣ်ဒီး ကစီၤပၤကၠီကၠီတဂၤဒီး တၢ်လဲၤဒီးဖဲလဲၣ်ဖဲလဲၣ်ဒီး တၢ်လဲၤအိၣ်လၢအဖိအလံၤကျါလၢ အဝဲဒၣ် အဝဲအပျဲၢ်ဖိလၢအခီးဒၣ်ပှၤသုးဖိကျါန့ၣ်အကျါန့ၣ် တၢ်လဲၤအိၣ်လၢပှၤသုးဖိကျါဘျီဒီး အဝဲဖါတံၢ်ကစဲန့ၣ် ကၠီကွံာ်ဝဲဒၣ်အမါတဂၤ ဒီးတၢ်လၢဖါတံၢ်ကစဲတဂၤန့ၣ် တၢ်ထိၣ်ကဲထီၣ်သးဒ်သိးလၢ မ့ၣ်ပလုၢ်န့ၣ်သ့လီၤ တၢ်တဲဝဲဒ်သိး နဒွဲၣ်ကဲထီၣ်မ့ၣ်အူအပလုၢ်ဒ်သိး အယီၢ်သူမး တၢ်တဲဝဲဒၣ် အိၣ်တ တၢ်လဲၤဝဲတခုၣ်တလိၤန့ၣ် တၢ်ခုၣ်ဝဲဘျၢယါန့ၣ်တလိၣ်ဒီး အဝဲဖျိးလီၤမး အဝဲဝဲနုာ်ဒ်သိးလီၤ မ့မ့ၢ်တၢ်ပူၤဃိတစဲးန့ၣ်မ့ၢ်န့ၣ် လဲၤနုာ်သးသ့လီၤ အဝဲဒၣ်အထိၣ်ကဲထီၣ်သးလၢ ဒ်သိးတၢ်ပလုၢ်တခါန့ၣ်ဘျီန့ၣ် အဝဲ ဝၢ်လီၤလၢပှၤဟံၣ်ပူၤသ့ၣ်သ့ကၠီလီၤ. ဒီးတၢ်တဲဝဲဒၣ်ကၠီဝဲဒၣ်ကစီၤပၤကၠီကၠီမါတဂၤလံ တၢ်တနၤန့ၣ်ဒုး ဒီးမုၢ်ဆ့ၣ်ထီၣ်တနံၤဘျီန့ၣ် ကစီၤပၤကၠီကၠီန့ၣ် က့ၤဃုကွၢ်မါန့ၣ် အိၣ်ဂ့ၤလီၤဃုဂၤလီၤနၤ တၢ်တဘျီညါဒုးနၤ ဒၢပူလူကူ ဃုဂၤန့ၣ် ဒီးလၢအဝဲတဂၤနာ်က့န့ၣ် အဝဲတဂၤနာ်က့န့ၣ် ပှၢ်လီၤမၢ်လံ တၢ်တဘျီညါဒုး စးထီၣ်ဖဲန့ၣ် ကစီၤပၤကၠီကၠီန့ၣ် ဘိးဘၣ်သ့ၣ်ညါလီၤဝဲဒၣ်လံနၤဧၢ တၢ်တဘျီညါဒုး ပှၤလူၤဃုန့ၢ်သးမါမ့ၢ်ဘၣ်တဂၤန့ၣ်န့ၣ် တဲဝဲဒၣ် တၢ်လၢသုအဲၣ်ဒိးလီၢ်ကီသုဘိၣ်န့ၢ်ဘၣ်သးလီန့ၣ် ယကဟ့ၣ်သုတၢ်တဲဝဲ. ဖဲန့ၣ်ပှၤသဝီဖိဒီဒူၣ်ဒီထၢန့ၣ် လူၤဃုစၢၤဝဲဒၣ်ကစီၤပၤကၠီကၠီအမါတဂၤန့ၣ်န့ၣ် တၢ်တဲဝဲဘၣ်ဒီးလၢ အဝဲ ကစီၤပၤကၠီကၠီအမါတဂၤန့ၣ် ဘၣ်ဒီးလၢ အဝဲတၢ်ဒီပုၢ်ဝဲၢ်မုၣ်နွံဂၤန့ၣ်န့ၣ် အတဒါတဂၤန့ၣ်န့ၣ် ဘၣ်ဒီးလၢကစီၤပၤဖိမုၣ်အတဒါတဂၤန့ၣ်မး လၢအနီၢ်တဒါတဂၤန့ၣ်န့ၣ် ဒီးကစီၤပၤကၠီကၠီန့ၣ် တၢ်တဲဝဲဒၣ်တၢ်အဲၣ်ဝဲဒိၣ်ကတၢၢ် ဒီးတၢ်တဂၤန့ၣ်န့ၣ် ဒီးဖါတံၢ်ကစဲန့ၣ် ကၠီဝဲသွါကနၤယၤ တၢ်တဲဝဲ ဖါတံၢ်ကစဲကၠီဝဲလီၤဒီး ဖါတံၢ်ကစဲလဲၤဝဲဖးယံၤန့ၣ် တၢ်တဘျီညါန့ၣ်ဒုး တၢ်တဲဝဲဒၣ်စးထီၣ်ညီဖဲဖါတံၢ်ကစဲကၠီဝဲဒၣ် ကစီၤပၤကၠီကၠီအမါ အမါလၢ အဒၢပူလူကူတဂၤန့ၣ်န့ၣ် ဝံၤဘျီန့ၣ်န့ၣ် ဖါတံၢ်ကစဲန့ၣ် က့ၤအိၣ်ဝဲဒၣ်လၢ ပှၢ်ပူၤလီၤတၢ်တဘျီန့ၣ်န့ၣ် ဒီးတၢ်တဲဝဲဒၣ်တၢ်က့ၤဝံကဒါဒီးအဝဲအကုတဒုန့ၣ်န့ၣ် ကယဲၢ်မ့ၢ်အထၣ်ဖိကီၢ်ဖိကျါန့ၣ် တၢ်က့ၤကွၢ်နုာ်ကဒါလၢအကုပူၤလၢကၠီ ဒီးတၢ်တဲဝဲဒၣ်လီၤလီၤဆီဆီဝဲဒၣ်လၢလါဖံးတဒုန့ၣ်ဒုး တၢ်က့ၤတုၤဝဲဒၣ်ဖဲ တၢ်က့ၤနုာ်ဝဲဒၣ်တုၤဖဲအကုတဒုန့ၣ်အပူၤဒီး လီၤဂီၤဖံး အဝဲလါဖံးတဒုန့ၣ် တၢ်သံလီၤနၤ လါဖံးတဒုန့ၣ်ဒုး ပှၤခးဒီးတၢ်တဲဝဲ ဘၣ်ဒီးချံၣ်န့ၣ်တီတီအသးန့ၣ်သံဝဲဒၣ်န့ၣ် တၢ်က့ၤနုာ်လီၤဝဲဒၣ်လၢပှၤကုတဒု အဝဲ ဖါတံၢ်ကစဲအကုတဒုန့ၣ်ပူၤဘျီန့ၣ် တၢ်သံဝဲန့ၣ် တၢ်အိၣ်ဂ့ၤဆံးဆံးဆံးဖိလီၤ. ဒီး မ့မ့ၢ်လၢအဂၤကျါန့ၣ်န့ၣ် တၢ်က့ၤနုာ်လၢပှၤကုအပူၤလီၤန့ၣ် ပှၤတထံၣ်လၢၤဘၣ်. အအိၣ်လၢပှၤကုပူၤလီၤနာ်က့န့ၣ် အဝဲဒၣ်တၢ်တဲဝဲဒၣ်လၢနတထံၣ်ဘၣ်. ဘၣ်ဆၣ်သနာ်က့မ့မ့ၢ်လၢလါဖံးတဒုန့ၣ်ဒုး က့ၤနုာ်လီၤလၢအဝဲ အကစၢ်ဖါတံၢ်ကစဲ အဝဲ အကုသူဒုန့ၣ်အပူၤဘျီန့ၣ်န့ၣ် ပှၤထံၣ်ဝဲဒၣ်ပနၢ်ဖိ တံနံဖိတဒုဒီးပနၢ်တဒုနီၤ အနၢၤထီၣ်တခရ့ဒ့ယနၤ တၢ်တဲဝဲဒၣ် ဒီးချံၣ်တဘ့ၣ်ဒုးချံၣ်ဖးဒိၣ်လီၤနီၤ ဒီးတၢ်က့ၤနုာ်ပှၤကုပူၤဒီးတၢ်သံဝဲန့ၣ် ဖါတံၢ်ကစဲထုးထီၣ်ဝဲချံၣ်ဆါတဘ့ၣ်န့ၣ် ကွၢ်ကနၤန့ၣ် ဖါတံၢ်ကစဲန့ၣ် တၢၤလီၤဝဲဒၣ်ဝဲလါဖံးတဒုန့ၣ်န့ၣ် လၢတၢ်ကပၤန့ၣ်ဖိကနၤ တုၤလၢတၢၤလီၤဝဲလၢတၢ်ချၢဃံဖိဒီး လါဖံးတဒုန့ၣ် ဒ်သိးအဒိၣ်ထီၣ်ကဒါဒီးရၢကနၤန့ၣ် သံဝဲဖဲတၢ်ကပၤန့ၣ်န့ၣ် ဖါတံၢ်ကစဲတခဲလၢၤဘၣ် လါဖံးတဒုသံလံနီၤ တၢ်တဘျီညါဒုး ဒီးဖဲန့ၣ်ဒုးတၢ်တဲဝဲဒၣ်လၢ ဖါတံၢ်ကစဲန့ၣ် ကၠီထီၣ်ဒီးပှၤမါ ကစီၤပၤ ကၠီကၠီအမါတဂၤန့ၣ်န့ၣ် တၢ်ကွဲဝဲန့ၣ် တၢ်ကွဲတၢ်ကွၢ်လၢပှၢ်ဝဲဒၣ်ဒုး ဒၢပူလူကိးလံနၤ တဘျီညါဒုးဒီး တယံာ်ဘၣ်ဒုးတၢ်ကအိၣ်ဖျဲၣ်လီၤ ဖိန့ၣ်ဒုး ဒီးတၢ်ကွဲတယံာ်ဒီး လၢပှၢ်တဘ့ၣ်န့ၣ် အပူၤတယံာ်ဘၣ်ဒီး တၢ်ဖိအိၣ်ဖျဲၣ်လီၤဝဲဒၣ်န့ၣ်န့ၣ် တၢ်တဲဝဲဒၣ်လၢ ကစီၤပၤကၠီကၠီအမါတဂၤန့ၣ်န့ၣ်လၢ ကစီၤပၤကၠီကၠီအမါလၢ အနီၢ်ဆံးကတၢၢ်တဂၤန့ၣ်န့ၣ် အကဲဝဲဒၣ် ကစီၤပၤကၠီကၠီအမါန့ၣ် အကဲသးဒ်အံၤ အမါတကျါန့ၣ်န့ၣ် အဒီပုၢ်ဝဲၢ်မုၣ်နွံဂၤန့ၣ်န့ၣ် အတဒါတဂၤန့ၣ်န့ၣ် ဖါတံၢ်ကစဲကၠီဝဲဒၣ်ဖဲတၢ်တဒါတဂၤန့ၣ်မး အဃိန့ၣ်န့ၣ် ဒီးအဝဲဒၣ်ဒီး တၢ်အဝဲ တဟးဘၣ်လၢပှၢ်ပူၤပှၢ်ကျါ ပှၢ်ကျါအံၤနီတဘျီဘၣ်ဒီးတၢ်ဘၣ်နးယံၤ ဒီးတၢ်တဲဝဲဒၣ်အဝဲ အိၣ်ဖျဲၣ်လၢပှၢ်ပူၤလီၤဒီး ဖါတံၢ်ကစဲန့ၣ်ကွၢ်ကွံာ်ဝဲဒၣ်အီၤန့ၣ် ဒီးတၢ်တဲဝဲဒၣ်ဖဲန့ၣ်န့ၣ် တၢ်တံာ်တာ်ဝဲဒၣ်တလါဘျဲၣ်ညါနီၤ အဝဲကၠီကၠီန့ၣ် ကစီၤပၤကၠီကၠီန့ၣ် တၢ်လဲၤဝဲဒၣ်လၢ ဖါတံၢ်သးပှၢ် ဖုသးပှၢ်တဂၤအိၣ်ဒံးတဂၤအိၣ်န့ၣ် တၢ်လဲၤဒွးဝဲဒၣ်န့ၣ် တဲဝဲဒၣ် မ့ၢ်သးမၤတၢ်လီၤမၢ်ဝဲန့ၣ် လၢကျဲယၤလဲၣ်နၤ ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်န့ၣ် ပှၢ်ဖုသးပှၢ်န့ၣ် တၢ်ဒွးန့ၢ်ဝဲဒၣ်အဝဲ ကၠီကၠီန့ၣ် တဲဝဲဒၣ်ကစီၤပၤဧၢ, နမၢတၢ်ဒုးအိၣ်လၢထံခံလၢထံကျိဖိတဘိန့ၣ် အကွၢ်ခံန့ၣ်န့ၣ် အိၣ်ဝဲဒၣ်ဒီး ဖါတံၢ်ကစဲ တဲဝဲဒၣ်, အတၢ်နမ့ၢ်တၢ်ဖိဒုးအိၣ်ဖျဲၣ်လီၤလံ, နဖိဒုးအိၣ်ဖျဲၣ်လီၤလံ, ဒီးဖါတံၢ်ကစဲကွၢ်ဝဲလံ, တဲဝဲဒၣ်နဖိတဂၤန့ၣ်ဒုး, ဒီးမ့ၢ်ကမၤဒ်လဲၣ်ဒီးလီၢ်ဒုးသ့ၣ်ညါဘၣ် နမါတဂၤန့ၣ်ဒုးဒီး, ဒီးတၢ်တဲဝဲဒၣ်လၢကစီၤပၤကၠီကၠီန့ၣ် ဆ့ၣ်နီၤဟီၣ်ညါဖဲန့ၣ်တပျၢ်နၤ တၢ်တဲဝဲ ပှၢ်ပှံတၢ်လံ တဘျီညါန့ၣ်ဒုး ပှံတၢ်နာ်က့ဒုး မၤတဘၣ်ဘၣ်နၤ, တၢ်ဖါတံၢ်ကစဲနာ်က့န့ၣ် ပှၢ်နၤ ပှၤတဂၤန့ၣ်ဒုး ပှၤလံတကံယ့ၢ်လီၤနၤဧၢ, တဘျီညါအံၤဒုး, ဒီးဖါတံၢ်ကစဲန့ၣ်လၢမုၢ်နၤခီန့ၣ်န့ၣ်နီၤ, တၢ်ကွၢ်ဝဲဒၣ်ဝဲ အဝဲကစီၤပၤကၠီကၠီအမါတဂၤန့ၣ်န့ၣ် ထံဆးလီၤ, တမၤဆူးမၤဆါဝဲယံၢ်ဘၣ်တဲဝဲ, ဒီးတမၤသံဝဲယံၢ်ဘၣ်, ဒီးတအီၣ်ဝဲအဖိယံၢ်ဘၣ်, တအီၣ်ဝဲအကစၢ်ယံၢ်ဘၣ်, တၢ်ကွၢ်ထွဲဝဲန့ၣ်ဂ့ၤမး တၢ်တဲဝဲ, ဒီးကစီၤပၤကၠီကၠီအမါတဂၤန့ၣ် နာ်က့န့ၣ် ဒိပိာ်မုၣ်လၢအဒီပုၢ်ဝဲၢ်ကျါန့ၣ် ဒိပိာ်မုၣ်ဂ့ၤကတၢၢ်လီၤနၤ တၢ်တဲဝဲ ဒီးဖါတံၢ်ကစဲန့ၣ် အဲၣ်ဘၣ်ဝဲနၤဧၢ, တၢ်တဘျီန့ၣ်ဒုး, နာ်က့ဒုး ဖါတံၢ်ကစဲတမၤဝဲဒၣ် နီတမံၤတဘၣ်ဖဲန့ၣ်အခါန့ၣ် ဒီးတၢ်အိၣ်ဖျဲၣ်သီအဃိန့ၣ်ဒီး တမၤဝဲနီတမံၤတဘၣ်, နာ်က့ဒုး ဖါတံၢ်ကစဲကွၢ်ဝဲဂ့ၤလံ, ဖါတံၢ်ကစဲကွၢ်ဟုၣ်ဝဲဃဲကနၤ, ဒီးတၢ်တဲဝဲဒၣ်လၢကစီၤပၤကၠီကၠီန့ၣ်ဒုး လူၤဃုဒၣ်ဝဲဒၣ်မါလံ, နၤတဘျီညါဒုး, တၢ်လဲၤထီၣ်ဝဲဒၣ်ဒီးဖုသးပှၢ်န့ၣ် တၢ်လဲၤကွဲဝဲဒၣ်န့ၣ် တၢ်လဲၤကွဲထီၣ်ဝဲဒၣ်လၢထံကျိဖိတဘိန့ၣ် အကွၢ်ခံန့ၣ်န့ၣ် တၢ်လဲၤကွဲဒီးဖုသးပှၢ်န့ၣ် ဒီးပျဲၢ်ဖိပျဲၢ်လံၤန့ၣ် လဲၤပီညါခံဒီဒူၣ်န့ၣ် တၢ်တဲဝဲ, လဲၤထီၣ်တုၤဘျီဒီးထံၣ်ဝဲဒၣ်လီၤလၢပှၤလီၢ်လီၤနီၤ, ထံၣ်ဝဲဒၣ်လၢဖါတံၢ်ကစဲအလီၢ်န့ၣ်, ဒ်သိးပှၤမၤကဲၤလီၤမ့ၣ်အူဖးဆါအလီၢ်ဒီး ဒ်သိး ပှၤဖိသၣ်အိၣ်ဖျဲၣ်လၢအလီၢ် မနုၤဒုးအဒ့ မနုၤဒုးအကဖုအလီၢ်အအိၣ်ဖဲန့ၣ်န့ၣ် တၢ်တဲဝဲ, ဒီးမိၢ်ပှၢ်တကျါန့ၣ်ဒုး ပှၤတထံၣ်လၢၤဘၣ်နၤ, လဲၤဖျိဖးယံၤဖးစၢလံဒုး ပှၤခးမါတဘၣ်လၢၤဘၣ်နၤ ဖဲန့ၣ်လီၤန့ၣ် ဖါတံၢ်ကစဲန့ၣ် ဖျိးဝဲဒၣ်ဖးယံာ်လံတၢ်တဘျီညါန့ၣ်ဒုး တၢ်တဲဝဲ, တၢ်ဝံၤထီၣ်ဒီးအကုတဒုန့ၣ်ဒီး တၢ်ကၠီထီၣ်ဒီးပှၤမါတဂၤဒီးပှၤဖိတဂၤန့ၣ် တၢ်ဖျိးဝဲဆးကျါဒၣ်လိၣ်န့ၣ်န့ၣ်, ဒီးတၢ်တဲဝဲဒၣ်ဆၢကတီၢ်ဖဲန့ၣ်န့ၣ် ဖါတံၢ်ကစဲန့ၣ်န့ၣ် ဆိကမိၣ်ဝဲလၢအသးပူၤန့ၣ် တလိၣ်ဘၣ်, ယသးတမံတဘၣ်နၤ, အက့ၤယါထီၣ်ဝဲတဘီဒံးနၤ, အက့ၤလီၤဒီးဃဲလီၤနၤ, တၢ်ပာ်တ့ၢ်ဝဲဒၣ်ပှၤမါန့ၣ်လၢ ပှၢ်ယီၤပူၤန့ၣ်န့ၣ်, တၢ်ပာ်တ့ၢ်ဝဲလီၤဒီး တၢ်ဟဲက့ၤစံၣ်ခူသူၣ်ဝဲန့ၣ်, ဒီးတၢ်လၢ အဝဲတၢ်တဲဝဲလၢကစီၤပၤကၠီကၠီအမါန့ၣ်န့ၣ် တဟးဘၣ်လၢပှၢ်ပူၤနီတဘျီဘၣ်ဒီး အတၢ်ကဟးဒီး ဟးဝဲတဘၣ်လၢၤဘၣ်ဒီး ဟးဝဲတဘၣ်လၢၤဘၣ်, တထံၣ်ကျဲနီတဘိဘၣ်လီၤဒီး ကၠီဝဲဒီးတၢ်ဖိတဂၤန့ၣ် တၢ်ဒုးအီၣ်ဒီးအဖိနုၢ်ဃဲဃဲလီၤ တၢ်အိၣ်ဝဲလၢပှၢ်ပူၤန့ၣ်န့ၣ်, ဖါတံၢ်ကစဲတၢ်ထိၣ်လီၤမၢ်သးသ့လီၤဒီး ထိၣ်လီၤမၢ်သး ကဲထီၣ်ဒုးကဲထီၣ်သးလၢတၢ်သဝံလၢတၢ်သဝံ တၢ်ပလုၢ်တၢ်သဝံတခါန့ၣ်ဒီး ဖျိးယိၤဝဲဒၣ်ကလံၤမ့ၣ်အူဒီး ယိၤဝဲဒၣ်ကဒၢဝဲပ့ၤတဘျီဃီန့ၣ်န့ၣ် ဘျီန့ၣ်ဒုးပှၢ်တၢ်တဲဝဲဒၣ်လၢကစီၤပၤကၠီကၠီအမါတဂၤန့ၣ်န့ၣ် အိၣ်လၢပှၢ်ပူၤန့ၣ် ပှၢ်ပျံၤတၢ်ညါ, တၢ်တဲဝဲဒၣ် ဘီၣ်သိၣ်ကိးမတၤကိး ခ့ယုၢ်ကိးထိၣ်ကိးလံၣ်ကိးမ့ၢ်တၢ်ဒုးကိးသီၣ်လဲၣ် တဟးအိၣ်ဝဲလၢပှၢ်ပူၤယါန့ၣ်နီတဘျီဘၣ်ဒီး ဖိဖျဲၣ်သီဘျီယါန့ၣ်ဒီး တၢ်ပှၢ် တၢ်ဘၣ်အီၤဖးနးနၤ ဖဲဒီးန့ၣ် ဖါတံၢ်ကစဲဝၢ်လီၤလံနၤဧၢ, တၢ်တဘျီညါဒီး ဖါတံၢ်ကစဲလဲၤလီၤကဒါဒီးတဘျီလံနၤ, ဖါတံၢ်ကစဲလဲၤလီၤဒီးတဘျီန့ၣ်န့ၣ် တၢ်တွံၢ်ဝဲဒီးလၢ အဝဲ ဒ့ဒ့အမါတဂၤနၤ, န့ၣ်မ့ၢ်န့ၣ်ဂၤဒီး မ့မ့ၢ်တၢ်ကၠီဝဲလၢ ဒ့ဒ့အမါတဂၤဟီန့ၣ်န့ၣ်ဒီး မ့မ့ၢ်ဒ့ဒ့အမါတဂၤန့ၣ်ဒီး အဝဲဒၣ်အဖိန့ၣ်ဒိၣ်ထီၣ်လံမး အဃိန့ၣ်ဒီး တၢ်ကၠီဝဲဒီးအဝဲဒ့ဒ့အမါတဂၤနၤ ဖါတံၢ်ကစဲန့ၣ် ပှၤတၢ်လဲၤတဘျီတၢ်ကၠီဝဲဒၣ်ကၠီကၠီအမါတဂၤ, တၢ်လဲၤဒီးတဘျီတၢ်ကၠီဝဲဒီးလၢ ဒ့ဒ့အမါတဂၤဒီး ဒီးကၠီဝဲဒ့ဒ့အမါတဂၤဝံၤဒီး တၢ်တဲဝဲဒၣ်တၢ်လဲၤနုာ်လီၤတဘျီညါန့ၣ်န့ၣ် ဖါတံၢ်ကစဲန့ၣ် လီၤဂာ်မးလၢ အနၢၤဝဲဒၣ်တၢ်လီၢ်တၢ်ကျဲ နၢၤဝဲဒၣ် ကစီၤပၤကၠီကၠီ အခူအဝ့ၢ်ပူၤဒီး အနူၢ်အစီၤပူၤလံနီၤ. အတၢ်လဲၤနုာ်လီၤန့ၣ် ပှၤတသ့ၣ်ညါနီတဂၤဘၣ် တၢ်လဲၤကၠီဝဲဒၣ်ပှၤမါနာ်က့သ့ၣ်န့ၣ် ပှၤတသ့ၣ်ညါဘၣ် တဲဝဲ. ဖါတံၢ်ကစၢ်န့ၣ် လဲၤကၠီထီၣ်ဝဲဒၣ်ဒီး လဲၤကၠီထီၣ်ဒီးဒ့ဒ့အမါတၢ်လီၤ တၢ်ဟဲက့ၤကဒါဝဲန့ၣ်, တၢ်ဟဲက့ၤဘျီန့ၣ် တၢ်ဟဲက့ၤပာ်ဝဲတပူၤဃီဝဲဒၣ်လၢ အဝဲ ကစီၤပၤကၠီကၠီအမါန့ၣ် အိၣ်ဒီးအဖိဆံးအိၣ်န့ၣ်, ဒီး တၢ်လဲၤကၠီဝဲဒၣ် ဒ့ဒ့အမါတၢ်န့ၣ် ဘၣ်ဒီးလၢကသံၣ်သရၣ်မုၣ်တဂၤန့ၣ် တၢ်တဲဝဲ. ဘျီဒီးတၢ်ကၠီထီၣ်ဝဲဖဲန့ၣ်ဘျီဒီး တၢ်ဟဲက့ၤတုၤဝဲဒၣ်လၢပှၢ်ကျါန့ၣ် တၢ်ထံၣ်လီၤဝဲသး တၢ်ဒီယီမးခံဂၤန့ၣ်န့ၣ် တၢ်ဝဲတၢ်ခံဂၤန့ၣ်ဒီး တၢ်ထံၣ်လိာ်သး တၢ်ဒီပုၢ်ဝဲၢ်မုၣ်ခံဂၤန့ၣ် ထံၣ်လီၤက့ၤသးဘျီဒီး ဝဲနၤ သူၣ်ခုသးခုဒုး သူၣ်ခုသးခုန့ၣ် ပျံၤတၢ်တမံၤပာ်ဒီးပျံၤတၢ်ယဲလီၤနၤ တၢ်တဲမ့ၢ်လၢ ကၠီကၠီ အဖိခွါ အဖိတဂၤန့ၣ် အပိာ်ခွါနၤဧၢနၤ, အဝဲဖိပိာ်ခွါတဂၤယဲနၤ တၢ်တဲဝဲ ဒီးဖဲန့ၣ်ဘျီန့ၣ်န့ၣ် ပှၤနၤ တၢ်တဲဝဲဒၣ်လၢ ဒ့ဒ့အမါတဂၤန့ၣ် လဲၤပာ် ဖါတံၢ်ကစဲန့ၣ် ဟဲက့ၤကၠီဝဲဖဲန့ၣ်လံနၤ လၢပှၢ်တဘ့ၣ်န့ၣ်ပူၤန့ၣ် လၢပှၢ်ဖးယီၤတဘ့ၣ်န့ၣ်ပူၤန့ၣ် အိၣ်ခံဂၤလံ. တဘျီညါဒုး ဖါတံၢ်ကစဲ ကၠီထုးပှၤမါန့ၢ်ခံဂၤလံ တဘျီညါဒုး ဖဲန့ၣ်ဘျီန့ၣ် ဖါတံၢ်ကစဲန့ၣ် လဲၤဝၢ်လီၤဒ်ဒီးလံနၤ မုၢ်ဟါလီၤခီန့ၣ်န့ၣ် တၢ်တဲဝဲ ဒီးပှၤလူၤဝဲဒၣ်ဖါတံၢ်ကစဲန့ၣ် တဘၣ်နီတဂၤဘၣ်နၤ, အဝဲဒၣ်ဒ်သိး ပှၤသးပှၢ်လၢအဝံတၢ်ကၢ်တၢ်နာ်က့သ့ၣ်ဂ့ၤတကျးန့ၣ် နာ်က့န့ၣ် တၢ်ကၢ်ဝဲန့ၣ် မကၢ်ဝဲဖါတံၢ်ကစဲမိၢ်ဖဲန့ၣ်န့ၣ် ပှၤလဲၤမ့ၢ်တုၤန့ၣ် ဖါတံၢ်ကစဲလီၤမၢ်လံနၤ. ပှၤကၢ်တၢ်ရၢၢ်န့ၣ်န့ၣ် တကၢ်ဝဲတဘၣ်လၢၤဘၣ်နၤ, ပှၤဒွးတၢ်ရၢၢ်နာ်က့အိၣ်ဖဲလဲၣ်ဖဲလဲၣ်နၤ ဒွးတၢ်တဘၣ်လၢၤဘၣ် တၢ်တဘျီညါန့ၣ်ဒုး ဒီးဖဲန့ၣ်ဘျီန့ၣ် ပှၤတၢ်တဘျီန့ၣ် ဘၣ်မၤယါလဲၣ်နၤ, မ့မ့ၢ်လၢအဝဲဒ့ဒ့ဒုး ဆိပှံထီၣ်တၢ်လံနၤ, ဒ့ဒ့ဒီးကၠီကၠီဒုး ပှၤမၢလီၤဒီးပှဲၤပျဲၢ်ဖိပျဲၢ်လံၤ ပှၤသဝီဖိဒီး ဒူၣ်န့ၣ်လူၤဃုစၢၤဒီးလံနၤ. တၢ်တဲဝဲဒၣ်ဖဲန့ၣ်တဘျီဒုး ပှၤလူၤဃုစၢၤက့ၤအီၤတဘၣ်လၢၤဘၣ်. တၢ်နကလူၤဃုကဘၣ်ဝဲလဲၣ် မ့ၢ်ယါ, ပှၤဟဲဟံးနမါတဂၤ ပှၤကၠီနၢ်ဒီး ပှၤလဲၤဆဲးကျးဒၣ်လၢပှၢ်ပူၤလီၤဒီး နလူၤဃုတဘၣ်လၢၤဘၣ်နၤ တၢ်တဘျီညါန့ၣ်ဒုး, စးထီၣ်ညီဖဲန့ၣ်န့ၣ် ဒ့ဒ့န့ၣ် ဆိကမိၣ်ထံလီၤသးဃဲ ဃဲတဘျီညါဒုး, ဘၣ်မၤကယါလဲၣ်နၤ ဖဲန့ၣ်တယံာ်တမီၢ်န့ၣ် ဒ့ဒ့န့ၣ် အဝဲဒၣ်ဒုးဒွးလီၤသးဒုး သဝီပူၤဒုးပှၤလူၤဃုဝဲဒၣ်မါတဘၣ်လၢၤဘၣ်နၤ, ကဘၣ်အိၣ်လၢပှၢ်ပူၤဒုးလီၤတံၢ်လံ. အဃိန့ၣ်ဒီး ကဘၣ်မၤတၢ်တမံၤမံၤနၤ. ဖဲန့ၣ်ဒ့ဒ့န့ၣ် ကွၢ်ထီၣ်အကၠီမဲန့ၣ် ယကဟးဝဲဒၣ်တကၠိဖိတဲဝဲ, တၢ်ကွၢ်ထီၣ်ဝဲ အကၠီမဲန့ၣ် ယကဟးဝဲဒၣ်တကၠိဖိ, ဒီးယမါအိၣ်တ့ၢ်ဃုဂၤဒီး နမါအိၣ်တ့ၢ်ဃုဂၤန့ၣ် မၢအိၣ်တ့ၢ်လၢဟံၣ်ဖဲန့ၣ်ပူၤန့ၣ် မၢပှၤမံနီတဂၤတဂ့ၤတဘျီညါန့ၣ်န့ၣ် နပျဲၢ်ဖိလၢဟဲ မၢလီၤဒီးနပျဲၢ်ဖိပျဲၢ်လံၤလၢဟဲခိးန့ၢ်နမါတဂၤန့ၣ်န့ၣ် မၢဟဲခိးမအါ တဘၣ်မၢအမံနီတဂၤတဂ့ၤ. တၢ်နၤန့ၣ် မ့ၢ်မၢခိးယဲၢ်ဂၤန့ၣ် ယဲၢ်ဂၤမံနီတဂၤတဂ့ၤ, အဂၤတဆံန့ၣ် ဂၤတဆံတဘၣ်မံနီတဂၤတဂ့ၤ. နဘၣ်မၤလၢ ဘၣ်မၢအခီၣ်န့ၢ်နၤလၢခဲလၢာ်န့ၣ် အဝဲဒၣ်တဖှဲးဝံၤတဖှဲးတဖှဲးတဖှဲးမၢမံနီတဂၤတဂ့ၤ. မ့တမ့ၢ်ဘၣ်ဒီး သးဖိကျါဒုးကလီၤမၢ်ဒီးသးမါကျါကလီၤမၢ်ခဲလၢာ်လီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢကစီၤပၤ ဒ့ဒ့တဲဘၣ်ကစီၤပၤကၠီကၠီန့ၣ်ဘျီန့ၣ် တၢ်တဲဝဲလၢကၠီကၠီနာ်က့န့ၣ် တဲဝဲဒၣ် ဖိလံၤဧၢ, ဟဲခိးလီၤန့ၣ်ဘျီန့ၣ်ဒီး ပှၤဟဲခိးန့ၢ်ဝဲဒၣ်အဝဲ အမါအကျါန့ၣ် အဒၢးကျါန့ၣ်န့ၣ် အပျဲၢ်ဖိပျဲၢ်လံၤရဲၣ်လီၤညါသးသၢကထြၢန့ၣ် ဒီဖှဲးန့ၣ် တၢ်တဲဝဲ ဖဲန့ၣ်တဘျီဒီး ပှၤဒ့ဒ့န့ၣ် ဖုလီၤဝဲဒၣ်လၢ အကစၢ်လွဲၤဒၣ်လၢအကစၢ်လံတဘျီညါန့ၣ်ဒီး ဒ့ဒ့န့ၣ်ဒုး အဝဲဒုးကဲဒၣ်ပှၢ်ကစၢ်အံၤလီၤ. ပှၤန့ၣ်တဲဒၣ်အဝဲဒၣ်န့ၣ် အပျဲၢ်ဖိပျဲၢ်လံၤလၢဆၣ်ဖိကီၢ်ဖိလီၤမးအဃိန့ၣ်ဒုး ကလူၤဃုဝဲဒၣ်အမါလီၤ. ဒ်လဲၣ်ဒ်လဲၣ်န့ၣ် ကလူၤဃုက့ၤအမါလီၤနၤ, ဒီးကလူၤဃုန့ၢ်က့ၤဒီးအကၠီအမါန့ၣ် ဒီးအကၠီအဖိလီၤနၤ. တၢ်တဲဖဲန့ၣ်ဘျီန့ၣ် တၢ်တဲဝဲလၢ ဒ့ဒ့န့ၣ်န့ၣ် တၢ်နုာ်လီၤလၢ ပှၢ်ဧိၤဘျီန့ၣ် တၢ်ဆိကမိၣ်ထီၣ်ဝဲဒၣ်ပျဲၢ်ဖိပျဲၢ်လံၤလၢ ဆၣ်ဖိကီၢ်ဖိလၢပှၢ်ပူၤရၢၢ်န့ၣ်န့ၣ်န့ၣ် စးထီၣ်ဖဲန့ၣ် တၢ်ဆိကဘံၣ်လီၤမ့ၢ် တၢ်ဆိကမိၣ်ထီၣ်ဝဲတထံၣ်ဃီဒီးပြး ကနၤဒီးအဆၣ်ဖိကီၢ်ဖိကျါန့ၣ်န့ၣ် သူၣ်ကိၢ်သးဂီၤတၢ်တဲဝဲဒၣ်န့ၣ်ဘျီန့ၣ် အဆၣ်ဖိကီၢ်ဖိအမ့ၢ် အသီသံၣ်တဒုန့ၣ်ဧါဒီး သူၣ်ကိၢ်သးဂီၤတၢ်တဲဝဲ, ဒီးအဘီၣ်သိၣ်အခ့ယုၢ်အမတၤဒု အတၢ်အုးအတၢ်သရီၣ် အထိၣ်ကံၢ်ဘီဖိတဘ့ၣ်န့ၣ်ဧါဒီး အဃဲကၠူနါဖိတဒုန့ၣ်ဧါဒီး အဆၣ်ဖိကီၢ်ဖိကယဲၢ် မ့ၢ်အဆၣ်ဖိကီၢ်ဖိန့ၣ် သူၣ်ကိၢ်သးဂီၤတၢ်လၢအကစၢ်ဂီၢ်န့ၣ် ဒိၣ်မးလီၤ တၢ်တဘျီညါန့ၣ်န့ၣ်တၢ်တဲဝဲ ဖဲန့ၣ်ဒီး ဒ့ဒ့န့ၣ် လဲၤထီၣ်လၢ ပှၢ်ပူၤန့ၣ် ဒ့ယီၤထီၣ်တစဲးဒီး တၢ်ဆိကမိၣ်ဝဲဒၣ်ပျဲၢ်ဖိပျဲၢ်လံၤ ဆၣ်ဖိကီၢ်ဖိကျါန့ၣ် ဒ့ဒိၣ်ထီၣ်တဒုလီၤ တဘျီန့ၣ်န့ၣ် အဆၣ်ဖိကီၢ်ဖိကျါန့ၣ်န့ၣ် အိၣ်ဝဲတသ့လၢၤဘၣ်တၢ်တဲဝဲ စးထီၣ်ဖဲန့ၣ်န့ၣ် ပှၢ်တၢ်တဲဝဲလၢ အဝဲဒၣ် အပျဲၢ်ဖိပျဲၢ်လံၤမ့ၢ်ထိၣ်အလံၣ်ဧါ မ့ၢ်လ့ၤဧါ, ထးဖိကီၢ်ဖိလီၤန့ၣ် တၢ်ယူၤတအိၣ်ဝဲတသ့လီၤန့ၣ် တၢ်လဲၤလူၤဃုဝဲဒၣ်အကစၢ်လံ. တဘျီညါဒုး တၢ်ဟဲလူၤဃုဝဲဒၣ် အဝဲအကစၢ်ဒ့ဒ့လံ. တဘျီညါန့ၣ်ဒုး ဆၣ်ဖိကီၢ်ဖိလဲၤလဲၤအီၤ, ဟဲလူၤဃုဝဲဒၣ်လံနၤ. တၢ်လဲၤလူၤဃုဝဲဒၣ်အကစၢ်ဒ့ဒ့န့ၣ် တၢ်ဟဲဆၣ်ဖိကီၢ်ဖိန့ၣ် ဘီၣ်သိၣ်ကျါန့ၣ် ဟဲစံၣ်ညီလၢပှၢ်ပူၤန့ၣ် တူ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  ဘီၣ်သိၣ်အဂုၤအနါကျဲန့ၣ် ဟဲဘျိၣ်လီၤပြးကနၤတဲဝဲ. ဘျီန့ၣ်ပှၢ်နၤတၢ်တဲဝဲဒၣ်ဖဲန့ၣ်ဘျီန့ၣ်န့ၣ် တၢ်လဲၤလူၤဃုဝဲဒၣ်အကစၢ်ဒ့ဒ့န့ၣ် ဆၣ်ဖိကီၢ်ဖိကျါန့ၣ် အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ်လီၤ. တုၤဖဲန့ၣ်ဘျီန့ၣ် တၢ်လဲၤလူၤဃုဝဲဒၣ်အကစၢ်န့ၣ် ဘျီတၢ်လဲၤလူၤလဲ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 ၤလီၤဒီး တၢ်တုၤဝဲဒၣ်လၢ အကစၢ်ဒ့ဒ့အိၣ်န့ၣ်န့ၣ် ဖဲန့ၣ်ဝံၤဘျီန့ၣ် အကစၢ်ဒ့ဒ့န့ၣ် တဲဝဲဒၣ် ဖိလံၤသ့ၣ်ဧၢ, အဝဲဒၣ်ပှၤဖီၣ်ဝဲဒၣ်ယမါတဂၤ ဒီးအဝဲဒၣ်ဒီးယကၠီအမါတဂၤဒီးအဖိတဂၤန့ၣ် ပှၤဖီၣ်လံ. ပှၤဖီၣ်တၢ်တဂၤန့ၣ် အဝဲဒၣ်ပှၤအအိၣ်လၢပှၢ်ပူၤလီၤ. ခဲခဲန့ၣ် လူၤဃုစၢၤယၤ တဲဝဲ. ပှၢ် သီသံၣ်ဧါ မတၤဒုဧါ မတၤကျါန့ၣ်ဒီး တၢ်လူၤဃုဒၣ်လံနၤဧၢ, တၢ်တဲဝဲဂုၤဧါ, ဆၣ်ဖိကီၢ်ဖိဧါ တၢ်လူၤဃုညါတၢ်ပြးတဘျီဃီန့ၣ် ဖြၢကနၤန့ၣ် ပှၢ်ယဲၢ်မ့ၢ်ပှၢ်ပူၤန့ၣ် တၢ်လၢဆၣ်ဖိ ဒ့ဒ့အဆၣ်ဖိကီၢ်ဖိကျါန့ၣ် လူၤဃုဒၣ်ထံၣ်ဃီန့ၣ် တၢ်တဲဝဲဒၣ် ပှၢ်ပှၢ်ပှၢ် တၢ်ထံၣ်ဝဲတဘျီဃီလံ. တဘျီညါဒုး တၢ်ထံၣ်ဝဲဒၣ်လၢ အဝဲ ဒ့ဒ့အမါလံနၤ. တၢ်ထံၣ်ဒ့ဒ့အမါလံဘျီနာ်က့န့ၣ် တၢ်လဲၤဝဲတဘူၣ်ဒံးဘၣ်. တၢ်အိၣ်ဝဲဒီးဖါတံၢ်တဂၤနၤ တၢ်တဲဝဲ အိၣ်ဒီးပှၤတဂၤဖဲန့ၣ်န့ၣ် ပှၢ်ဆၣ်ဖိကီၢ်ဖိထံၣ်ထီၣ်ဒၣ်န့ၣ် ဆၣ်ဖိကီၢ်ဖိဖုးညါပြးကနၤတဘျီဃီန့ၣ် လီၤဂာ်လၢဆၣ်ဖိကီၢ်ဖိတကျါန့ၣ်န့ၣ် ပျံၤဘၣ်အီၤညီအီၤန့ၣ် ပြးကနၤန့ၣ် ဘၣ်ဆၣ်သနာ်က့ဒီးဖဲန့ၣ်န့ၣ် ဆၣ်ဖိကီၢ်ဖိမ့မ့ၢ်တၢ်တဲဝဲဒၣ်လၢ ထူကံၢ်ဘီဖိတဘ့ၣ်န့ၣ်န့ၣ် တၢ်ထံၣ်ထီၣ်ဖုဖါတံၢ်တဂၤန့ၣ်ဝံၤလီၤန့ၣ် တၢ်ဟဲက့ၤ တၢ်ထံၣ်ဝဲဒီးဖါတံၢ်တဂၤန့ၣ်ဒီး အဝဲ ဒ့ဒ့အမါဒီးကၠီကၠီအမါဘျီန့ၣ်န့ၣ် တၢ်ဟဲက့ၤစံၣ်ယူၤညါလၢ အဝဲဒ့ဒ့အိၣ်န့ၣ် လၢဟဲက့ၤကၠီလၢလၢ ဒ့ဒ့ဖံဘၣ်ခိၣ်န့ၣ် ကၠီကနၤတဲဝဲ အကစၢ်ကစၢ် ယထံၣ်ဝဲဒၣ်နမါလံနၤဧၢ, ယထံၣ်ဝဲနမါဒီး အဝဲဒၣ်ဒီးနကၠီအမါဒီး အိၣ်ဒီး ပှၤဖိသၣ်အိၣ်ဖျဲၣ်လီၤသီ ဂီၤက့လ့အိၣ်တဂၤနၤ, အိၣ်ဝဲဒၣ်လၢပှၢ်ပူၤန့ၣ် အိၣ်ဝဲဒၣ်သၢဂၤတဲဝဲ အိၣ်ဒီးဖါတံၢ်တဂၤနၤ တဲဝဲ. ဖဲန့ၣ်န့ၣ်ဘျီန့ၣ် ပှၢ်ဒ့ဒ့ ပှၢ်ထူကံၢ်ဘီဖိန့ၣ် တဲဝဲဒၣ် လဲၤလိၤလိၤ လဲၤလိၤလိၤ, က့ၢ်ဃီဖဲအံၤ, က့ၢ်ဃီ နမ့ၢ်လဲၤလီၤကစၢၢ်တဘိန့ၣ်တစဲးတဲဝဲ. ဒီးဒ့ဒ့နၤကနၣ်ဝဲဒၣ်ထူကံၢ်ဘီဖိတဘ့ၣ်န့ၣ် အကလုၢ်န့ၣ် လဲၤထီၣ်လဲၤထီၣ် တၢ်တဲဝဲ နဘၣ်ထီၣ်ဒီးကစၢၢ်တကပၤအံၤန့ၣ် ဘျီလဲၤထီၣ်ဒီးကစၢၢ်တကပၤန့ၣ်ဘျီန့ၣ် တၢ်တဲဝဲဒၣ် နဘၣ်လီၤဒီးထံတြီၤဖိတဘိန့ၣ် အကဆိးဘျီန့ၣ် က့ၤထီၣ်လၢ အဝဲထံကျိဖိဟဲလီၤလံန့ၣ်တပၤတဘိန့ၣ်န့ၣ် ဒီးတၢ်ဒ့ဒ့န့ၣ် ကနၣ်ဝဲဒၣ်ထူကံၢ်ဘီဖိတဘ့ၣ်န့ၣ် တဲဒၣ်ဒီးန့ၣ် ဖဲန့ၣ်ကၠိဖိန့ၣ် ဒ့ဒ့န့ၣ် အဟၢဟးယါခါ ပှၢ်နၤ ယံာ်ခီလီၤလီၤနၤ, ဒ့ဒ့တၢ်ခွဲးထီၣ်လၢ သ့ၣ်ခံန့ၣ် ကၠီနၤ တၢ်စံၣ်ဂီၤညါလၢသ့ၣ်ခံန့ၣ် ကၠီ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  အီ ထူကံၢ်ဘီဖိတဲအံၤ နထံၣ်ဧါလၢန့ၣ် နကွၢ်လီၤကွၢ်န့ၣ် အိၣ်သၢဂၤလွံၢ်ဂၤဒီးနထံၣ်ဘၣ်န့ၣ် အိၣ်ဒီးဖိသၣ်ပံအီၣ်ငဲတဂၤနထံၣ်ဘၣ်. ဒ့ဒ့အိၣ်လၢသ့ၣ်တြၢ်မးန့ၣ် ကွၢ်လီၤတၢ်ဃဲကနၤ, ဒီးပျဲၢ်ဖိပျဲၢ်လံၤတဒူၣ်န့ၣ် အိၣ်ဝးဂီၤကျီၤဝဲဒၣ် အဝဲဖါတံၢ်ကစဲဒီး အဝဲကၠီကၠီအမါဒီး အဝဲဒ့ဒ့အမါဖဲန့ၣ်န့ၣ် အဆၣ်ဖိကီၢ်ဖိကျါန့ၣ် ဒုးတၢ်ဒုးဒုးလၢကအဲၣ်ဒိး အ့ၣ်ဝဲ အဲၣ်ဒိးယါဒၣ်ဖါတံၢ်ကစဲကိးဂၤဒဲးလီၤနၤ. ဖဲန့ၣ်ဘျီဒုးတၢ်တဲဝဲဒၣ်တကၠိဖိဘျီန့ၣ်န့ၣ် ဒ့ဒ့န့ၣ် တၢ်လဲၤဖုလီၤညါကၠီလၢဖါတံၢ်ကစဲအမဲာ်ညါန့ၣ် ဆူကနၤန့ၣ် တၢ်တဲဝဲ ဘျီန့ၣ်န့ၣ် ဖုလီၤညီတီတီ အဝဲပှၤခၢၣ်သးန့ၣ် ပှၤညီသၢဂၤလွံၢ်ဂၤဖဲန့ၣ် အခၢၣ်သးန့ၣ် တၢ်ဖီၣ်တၢ်ဆၢထီၣ်ညါကၠီဖဲန့ၣ်ဘျီန့ၣ် ဖါတံၢ်ကစဲဖုဘၣ်ညီသးဖုကနၤတၢ်တဲဝဲ. ဖါတံၢ်ကစဲဖုဘၣ်သးဖုလီၤဒီး ဖါတံၢ်ကစဲထိၣ်လီၤမၢ်ဝဲသးကၠီကနၤတဘျီဃီန့ၣ်န့ၣ် တၢ်ထိၣ်ကဲထီၣ်ဝဲသးလၢတၢ်ပလုၢ်လၢအခုၣ်တခါ တၢ်ပလုၢ်တခါန့ၣ်ဘျီဒီး တၢ်ယူၤဝဲန့ၣ် ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢတၢ်ယူၤနာ်က့ မ့မ့ၢ်လၢထိၣ်ကံၢ်ဘီဖိတဘ့ၣ်န့ၣ် ဒုးတၢ်ယူၤပိာ်ဝဲအခံဟုးဟုးလီၤနၤ. ထိၣ်ကံၢ်ဘီဖိန့ၣ်ဒုးယူၤကွၢ်စူၣ်ဝဲအခံဘၢဘၢလီၤနၤ. တၢ်ယူၤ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 ဝဲဒီး တၢ်အိၣ်လၢသ့ၣ်ကၠီၤခံနၤဧၢ, ဖါတံၢ်ကစဲတၢ်န့ၣ်န့ၣ် တၢ်အိၣ်လၢသ့ၣ်ကၠီၤခံဘျီန့ၣ် တၢ်ကွၢ်စူၣ်လီၤတၢ်ဘၢဘၢန့ၣ် ဖဲန့ၣ်ဘျီဒုး ပှၢ်ပှၢ်တၢ်တဲဝဲဒၣ်လၢ ဒ့ဒ့န့ၣ်နီၤ, တုၤလၢထံၣ်ထီၣ်က့ၤဝဲဒၣ်အမါဘျီန့ၣ်ဒီး အမါတၢ်န့ၣ်န့ၣ် သူၣ်ခုသးခုညီနၤတဲဝဲ. ပှၢ်သူၣ်ခုသးခုထီၣ်က့ၤဒၣ်ဒီး တၢ်ဖီၣ်ဟုနၢမူဒံးဒိးညီဝဲဒၣ်ဖဲန့ၣ်န့ၣ်, ဒီးတၢ်တဲဝဲဒၣ်ကၠီကၠီအမါတၢ်နာ်က့န့ၣ် ပှၢ်သူၣ်ခုသးခုတပှၢ်တၢၢ်ဒုးအိၣ်ဝဲတသ့လၢၤဘၣ်နၤ. ဒီးတၢ်ဖိတဂၤန့ၣ်န့ၣ် အပိာ်ခွါအံၤနၤ တၢ်တဲဝဲအဖိတဂၤန့ၣ်ဒုး တၢ်ဖီၣ်ဟုဒံးဒိးဃီၤဝဲဒၣ်ဖဲ အဝဲဒ့ဒ့န့ၣ် ပြးကနၤတဘျီဃီလီၤန့ၣ်, ဒ့ဒ့ဟဲက့ၤဝဲဒၣ်န့ၣ် ဒီးဖဲန့ၣ်န့ၣ် ဒ့ဒ့ကွၢ်လၢတၢ်ကပၤန့ၣ် ထံၣ်ဝဲဒၣ်လၢ ကုတဒုန့ၣ်န့ၣ်, တၢ်လဲၤကွၢ်လီၤကုတဒုန့ၣ်ဘျီန့ၣ်န့ၣ် တၢ်တဲဝဲဒၣ်တၢ်အိးထီၣ်ဝဲနၤဧၢ, တၢ်အိးထီၣ်ဝဲလီၤဒီး တၢ်ကွၢ်လီၤဝဲပူၤ တၢ်တအိၣ်တၢ်နီတမံၤလီၤ တၢ်တၢၢ်လီၤကဒါဝဲန့ၣ် ဖီကနၤန့ၣ် ပှၤနၤ ဖါတံၢ်ကစဲဒုးအိၣ်လၢ သ့ၣ်ကၠီၤခံန့ၣ် တၢ်ကွၢ်လီၤဒၣ်ဃဲဃဲနၤ, တၢ်ကွၢ်လီၤဒၣ်ဟုၣ်ဒၣ်ဃဲဃဲလီၤဒီး ပှၤနၤ ဒ့ဒ့ဆိကမိၣ်တၢ်တဘၣ်ဘၣ်နၤ ကုတဒုအံၤတဘၢဘၢန့ၣ်ဟီဧါနၤ ကုတဒုယလဲၤအိးထီၣ်တထံၣ်တၢ်နီတမံၤဘၣ်နာ်က့ဒုး ယဘါက့ၤဝံဃုနၤ, ဒ့ဒ့က့ၤဝံဃုဒီးအဝဲဒၣ် အဝဲဖါတံၢ်ကစဲအကုဒုန့ၣ်လၢ တၢ်ဝံထီၣ်ကုတဒုတၢ်ဃၢဘၣ်သ့ဝံဝဲတန့ၢ်ဘၣ်နၤ ဘျီန့ၣ်ဖဲန့ၣ်န့ၣ် ပှၤကုတဒုန့ၣ် တမ့ၢ်ဝဲဒၣ်လၢအဝဲ တမ့ၢ်အကစၢ်ဘၣ်အဃိန့ၣ်န့ၣ် ပှၤဝံတန့ၢ်ဘၣ် ကုတဒုန့ၣ်န့ၣ် ပှၤဝံတန့ၢ်ဘၣ်. ဘၣ်မ့ၢ်ဖါတံၢ်ကစဲကစၢ်ဝံဝဲလီၤ တၢ်တဲဝဲဒၣ်လၢကုတဒုန့ၣ်န့ၣ်, မ့မ့ၢ်ဖါတံၢ်ကစဲကစၢ်န့ၣ် ဝံန့ၣ် ဖှံပီညီလီၤ. မ့မ့ၢ်လၢအဂီၢ်န့ၣ် ဘၣ်ဆၣ်နာ်က့မ့မ့ၢ်လၢ အဝဲဒ့ဒ့ဂီၢ်ဒီးဝံတန့ၢ်ဘၣ် ဝံဝဲကုတဒုန့ၣ်တန့ၢ်ဘၣ်. ဒီးဘျီန့ၣ် ဖဲန့ၣ်တၢ်တဲဝဲဒၣ်ဒ့ဒ့န့ၣ် တၢ်မၢဝဲဒၣ်ဆၣ်ဖိကီၢ်ဖိကျါန့ၣ် အိၣ်ပြါဘၣ်ယိၤက့ၤသး, ဘျီန့ၣ်တၢ်ပြါက့ၤပြူကနၤန့ၣ် ဆၣ်ဖိကီၢ်ဖိကျါန့ၣ်န့ၣ်, မ့မ့ၢ်လၢဖါတံၢ်ကစဲဒီး ဟဲထံၣ်ဝဲဒၣ် တုၤဝဲဒၣ်ထံၣ်ဝဲဒၣ်ဒ့ဒ့ဟဲလူၤက့ၤအမါဒီး အဝဲအကၠီအမါဒီးအဖိန့ၣ်ဘျီန့ၣ်န့ၣ် ဖါတံၢ်ကစဲန့ၣ် ကၠီၣ်ထံသးယဲဒၣ်တဝဲတဘျီညါန့ၣ်ဒုး, ဖါတံၢ်ကစဲဒၣ်န့ၣ်န့ၣ် တၢ်က့ၤလီၤ အဝဲပှၤက့ၤဒီးလၢလီၤဒီး အဝဲတၢ်က့ၤလီၤဝဲဒၣ်တုၤလၢ အကုခီၣ်ထံးန့ၣ် တၢ်ဝံထီၣ်အကုတဒုန့ၣ်ဘျီဒုး တဘျီညါဒုး ပှဲၤစံပှဲၤကီကဘၣ်ယါလီၤနၤဧၢ. ဒ့ဒ့န့ၣ် တၢ်က့ၤတုၤဖဲသဝီပူၤဒီး တၢ်တဲဝဲဒၣ် ဖါတံၢ်ကစဲန့ၣ် လဲၤတုၤယဲလီၤတဘျီညါန့ၣ်ဒုး, ဖါတံၢ်ကစဲလဲၤတုၤန့ၣ် ဖါတံၢ်ကစဲပျဲလီၤ အိးထီၣ်ဝဲဒၣ်ကုတခိၣ်ဘၣ်န့ၣ်န့ၣ် ဘီၣ်သိၣ်ခ့ယုၢ်ဒီးသၣ်မံညီၤသူသၢဒုန့ၣ်ဒုး, တၢ်ဖုလီၤအဲၣ်ညါဝဲဒၣ်ပှၤကညီန့ၣ် တၢ်လူၤညါဝဲဒၣ်ဝဲ ဒ့ဒ့န့ၣ်, တၢ်ဒ့ဒ့န့ၣ် ကၠီဝဲဒၣ်ဒီးအဝဲ အဖိဒိၣ်ခွါတဂၤဒီး အမါတဂၤဒီးအဝဲ အကၠီအမါတဂၤန့ၣ်န့ၣ် တၢ်တဲဝဲကံမၢဆူၣ်ဝဲဒုး, ဒီးဖဲန့ၣ်လီၤတုၤလၢပှၤသဝီဘျီဒီး ကၠီန့ၣ်ဟဲလီၤတုၤလီၤန့ၣ်, ပှၤဘီၣ်သိၣ်အခ့ယုၢ်အသၣ်မံညီၤမံသူတဒုနာ်က့န့ၣ် လူၤအ့ၣ်ဒၣ်ဒီးသးတဆးဘၣ်နၤ တၢ်တဘျီန့ၣ် တမ့ၢ်လၢလူၤအီၣ်တၢ်လၢၤဘၣ် တၢ်လူၤအ့ၣ်ကဒါလီၤ. ပှၤကညီဒုးသံဒီဒူၣ်ဒၣ်တဝဲ တၢ်သၢဒုန့ၣ်ယါဒၣ်န့ၣ်န့ၣ်, ဖဲန့ၣ်ဖါတံၢ်ကစဲဟဲလီၣ်ဖျါထီၣ်သးလၢကစၢ်လံတၢ်တဘျီန့ၣ်, ဖါတံၢ်ကစဲန့ၣ် တၢ်ဟးလူၤ ဘှါဝ့ၢ်ဂီၤညီပှၤညီကျါန့ၣ်န့ၣ် ကိာ်ဘိကၢ် စုဒ့ကၢ် ခီၣ်ဒ့ကၢ်ကလၢ်, စးထီၣ်ညီဖဲန့ၣ်န့ၣ် ကၠီကၠီန့ၣ် ကစီၤပၤကၠီကၠီန့ၣ် တၢ်ခးညါချံဆွံ ဆွံ ဆွံ အချံနၢမူ အချံနၢအုၣ် အချံမနုၤဒုန့ၣ်, တၢ်ခးဒ့ဒိညီဖဲန့ၣ် ကိးဘ့ၣ်ဒဲးယၤ, ဝဲန့ၣ်ဒုးဘၣ်ဝဲဒၣ်ဖါတံၢ်ကစဲနာ်က့ ဖါတံၢ်ကစဲန့ၣ် ဘၣ်ဒီးချံလံတဘျီညါန့ၣ်ဒုး ဘၣ်ဝဲဒၣ်ဒီးကစီၤပၤကၠီကၠီအချံလံနၤ. ဖဲန့ၣ်ဘျီဒုး ပှၤဒ့ဒ့ဒုးဆိကမိၣ်တၢ်ဒီး ဆၣ်ဖိကီၢ်ဖိတဒူၣ်အံၤဒုး တဘၢဘၢန့ၣ်ညီဧါနၤ, ကပြၢဒီးယဆၣ်ဖိကီၢ်ဖိဧါ တၢ်တဲဝဲ, ဒ့ဒ့ကိးလီၤဝဲဒၣ်အဆၣ်ဖိကီၢ်ဖိတဒူၣ်န့ၣ် တၢ်ဟဲလီၤ အိၣ်လၢပှၢ်ပူၤဒူၣ်န့ၣ် တၢ်ဟဲလီၤညီဒီပြၢန့ၣ်, ပှၤသဝီဖိကျါန့ၣ် က့ၤစံၣ်ထီၣ်ဝံၤလၢဟံၣ်ပူၤလၢကၠီယၤ, ဒီးဝဲ ဖါတံၢ်ကစဲအဘီၣ်သိၣ်တဒု, ဒီးဖါတံၢ်ကစဲအခ့ယုၢ်တဒု ဒီးဖါတံၢ်ကစဲအသၣ်မံညီၤမံသူတဒုန့ၣ်ဒုး ယါလီၤဝဲဒၣ်ဒီးအဝဲဒ့ဒ့ အဝဲအဆၣ်ဖိကီၢ်ဖိလံနၤ တဘျီညါန့ၣ်ဒုး, ဒီးဒ့ဒ့အဆၣ်ဖိကီၢ်ဖိဒီဒူၣ်ဝဲမ့ၢ်ဧါ, အဝဲန့ၣ်ဒုးဂုၢ်အမတၤဒုး အတၤသူအတၤဃီအတၤဟိအကယဲၢ်မ့ၢ်ဆၣ်ဖိကီၢ်ဖိဒီး ဟဲလီၤအ့ၣ်ဝဲဒၣ်ဒီဖှဲးန့ၣ်ဒၣ်တဝဲ အ့ၣ်ဝဲဒၣ်ဒီးအဝဲဖါတံၢ်ကစဲအဆၣ်ဖိကီၢ်ဖိသၢဒုန့ၣ်န့ၣ်, ဒီးဒၣ် နအိၣ်သၢဒုဒီးပှၤအိၣ်ဒီဖှဲးဒီးနမၤနၢၤဝဲလဲၣ်မ့ၢ်ဧါ. ဖဲန့ၣ်န့ၣ် တၢ်တဲဝဲဒၣ်ဖါတံၢ်ကစဲဘီၣ်သိၣ်ဒုန့ၣ်န့ၣ်သံ, ဒီးတကၠိဖိဒီးလီၤန့ၣ် ဖါတံၢ်ကစဲအခ့ယုၢ်ဒုန့ၣ်န့ၣ် တၢ်သံလီၤနၤ, အိၣ်တ့ၢ်ဝဲသၣ်မံညီၤမံသူတဒုလီၤ. သၣ်မံညီၤမံသူတဒုန့ၣ်န့ၣ် ပှၤ အဝဲဒၣ် ပှၤဝဲဒၣ် ဒ့ဒ့အပျဲၢ်ဖိကျါန့ၣ် အဆၣ်ဖိကီၢ်ဖိကျါန့ၣ် လူၤအ့ၣ်ဝဲလဲၤလၢ်နၤ တၢ်စံၣ်ထီၣ်သ့ၣ်ခံတၢ်ဖုလီၤ တၢ်စံၣ်ထီၣ်သ့ၣ်ခံတၢ်ဖုလီၤ တၢ်စံၣ်ထီၣ်သ့ၣ်ခံတၢ်ဖုလီၤဝ့ၢ်ဝီၤန့ၣ်, ပှၤတၢ်တဲဝဲဒၣ်ဖဲန့ၣ်ဘျီ ဒ့ဒ့န့ၣ်အပျဲၢ်ဖိအိၣ်ယဲၢ် သၣ်မံညီၤမံအိၣ်ယဲၢ်ဒီး တၢ်ဖုထီၣ်န့ၣ် ဘီၣ်သိၣ်အသၣ်မံညီၤလၢတၢ်ထီၣ်သ့ၣ်သ့ကျါန့ၣ် တၢ်စံၣ်ထီၣ်လူၤဝ့ၢ်ဝီၤညီဝဲဒၣ် အဝဲဖါတံၢ်ကစဲအသၣ်မံညီၤမံသူတဒုန့ၣ် ပှၤအိၣ်တဒုလီၤဒီး စံၣ်တပူၤလၢၤယဲၢ်တၢ်တဲဝဲ, တၢ်ဟဲစံၣ်လီၤတၢ်ခီၣ်ထံးဒ်တိၢ်ကီၢ်ဝဲဒၣ်ဒီး အဝဲဒ့ဒ့အဝဲအဘီၣ်သိၣ်ဖးဒိၣ်တဒုန့ၣ်န့ၣ်, ဘီၣ်သိၣ်ဖးဒိၣ်တဒုန့ၣ် အီတဃာ်ကီၢ်ဝဲန့ၣ် ပီနၤန့ၣ်တၢ်တဲဝဲ, သၣ်မံညီၤမံသူတဒုန့ၣ် ဟဲစံၣ်လီၤသ့ၣ်ခီၣ်ထံးရူၤတၢ်ဝးနုာ်ဝဲဒၣ်ဖဲ ဝးနုာ်ဝဲဒၣ်ဖဲဘီၣ်သိၣ်ဖးဒိၣ်တဒုန့ၣ်အကီၢ်ပူၤန့ၣ်, ဘီၣ်သိၣ်ဖးဒိၣ်တဒုန့ၣ် တၢ်အ့ၣ်လီၤအ့ၣ်ညီဖဲန့ၣ် ပြီပြးပြီပြးဘၣ်တမီၢ်လီၤဒီး တၢ်မံညီၤမံသူတဒုန့ၣ်ဒၣ် ဖဲန့ၣ်ဘျီန့ၣ် ဒ့ဒ့န့ၣ် တၢ်တဲဝဲဒၣ်ဖိလံၤဧၢ တၢ်ဘျုးတၢ်ဖှိၣ်လီၤ. က့ၤထီၣ်က့ၤလၢပှၢ်ပူၤန့ၣ်န့ၣ် က့ၤအိၣ်ဘၣ်က့ၤလၢပှၢ်ပူၤန့ၣ် တၢ်မ့ၢ်လိၣ်မ့ၢ်လဲၤလီၢ်ခံတဘျီန့ၣ်န့ၣ် ယကကိးက့ၤဒၣ်က့ၤသုတဝဲ. မ့မ့ၢ်လၢသီသံၣ်တဒုန့ၣ်ဒုး ပှၤတၢ်ဟဲယူၤလီၤတုၤလၢသီလီၤနၤ, တၢ်ဟဲယူၤလီၤညါဖိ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 တုၤဝဲဒၣ်လၢဝဲဒၣ် ကစီၤအဝဲ ကစီၤပၤကၠီကၠီအနီၢ်ပူၤန့ၣ် ဆိကနၤ, ပှၤ ကစီၤပၤကၠီကၠီအပျဲၢ်ဖိပျဲၢ်လံၤကျါန့ၣ်ဒုး ဖုးတၢ်ဒီးဖုးသူၣ်ဖုးသး ဖုးသူၣ်ပျံၤသးဖုးတၢ်ဒီးဖှဲးတၢ်တဘျီညါန့ၣ်ဒုး ဒီးဖါတံၢ်ကစဲန့ၣ် တုၤလၢဘၣ်ဒီးချံၣ်တဘ့ၣ်ဘျီန့ၣ်န့ၣ် ပှၤတၢ်တဲဝဲဒၣ်တၢ်မၤတပ့ၢ်လၢၤဘၣ်နၤ. ဖါတံၢ်ကစဲထိၣ်လီၤမၢ်သးနာ်က့ဒုး လီၤမၢ်နာ်က့ဘၣ်ဒီးချံၣ်လံ ဘျီညါဒုး ဖဲန့ၣ်တဟါလီၤခီန့ၣ်န့ၣ် ဖါတံၢ်ကစဲတၢ်ဟဲလီၤလံနၤ, ဘၣ်ဒီးချံၣ်တဘ့ၣ်န့ၣ်န့ၣ် ပှၤတၢ်ဟဲလီၤဘျီဒီး တၢ်လဲၤတဲဝဲဒၣ်လၢ ပှၤသဝီဖိတဂၤန့ၣ်ဝဲဒၣ် တၢ်လံၤခွါဧၢ, ထဲးထူၣ်ဖျဲးန့ၢ်ညီဖါတံၢ်ချံၣ်ဆါတဘ့ၣ်မးနၤတဝဲ, ချံၣ်ဆါတဘ့ၣ်ဒုးကဲဘိညါဒီးဖါတံၢ်မၤတချုးဒီး ဖါတံၢ်ထုးထီၣ်က့ၤတန့ၢ်လၢၤဘၣ်. အဃိန့ၣ်န့ၣ် ထုးထီၣ်န့ၢ်ဖါတံၢ်မ့ၢ်န့ၢ်န့ၣ် တၢ်လၢနလီၢ်ကီန့ၣ် ဖါတံၢ်ကဟ့ၣ်နၤခဲလၢာ်လီၤတဝဲ. ပှၤတၢ်တဲလၢဖါတံၢ်ကစဲလဲၤဆီၣ်ဝဲဒၣ် အဝဲကၠီကၠီအပျဲၢ်ဖိပှၤသဝီဖိတဂၤန့ၣ်န့ၣ်, ပှၤသဝီဖိတဂၤန့ၣ်န့ၣ် တၢ်သ့ၣ်ညါထွဲဒၣ်လၢ ဖါတံၢ်ကစဲတဂၤဃီ လဲၤဟဲအီၣ်တိၢ်အီၣ်ကလီတၢ်, ဟဲမၤသံမၤဝီတၢ်တဂၤန့ၣ်ဘျီန့ၣ်န့ၣ်, တၢ်လဲၤတၢ်တဲဝဲ ဖါတံၢ်, မ့ၢ်ကန့ၣ် ယကလဲၤဆံၣ်ဆါတစဲးဖိတဲဝဲ. ဒီးတၢ်တဂၤန့ၣ် လဲၤဆံၣ်ဆါဝဲတစဲးဖိဝဲလဲၣ်နၤ, တၢ်နၢ်ဟူလၢပှၤတဂၤန့ၣ် ဖါတံၢ်တဂၤန့ၣ် တၢ်ဟဲထီၣ်အဒၢးပူၤဒီးတၢ်တဲန့ၣ်ဝံၤဒီး အဝဲတဲကလဲၤဆံၣ်ဆါတစဲးဖိဝဲလဲၣ် တၢ်လဲၤဒၣ်ရဲၣ်လၢကစီၤပၤကၠီကၠီအိၣ်န့ၣ်, ဖဲန့ၣ်ဘျီန့ၣ် ကစီၤပၤကၠီကၠီန့ၣ် တၢ်တဲဝဲတၢ်ဟဲလီၤညါဒီး အခ့အပှၤန့ၣ် တၢ်ဝဲလီၤညါဒၢးတဖျၢၣ်န့ၣ် ဝးဂီၤကျီၤန့ၣ် တၢ်တဲဝဲ, ဝဲလီၤဒၢးတဖျၢၣ်န့ၣ် ဝးဂီၤကျီၤလီၤန့ၣ် ကၠီကၠီကိးလီၤဝဲဒၣ်ဖါတံၢ်ကစဲန့ၣ်, တၢ်တဲဝဲဒၣ် နမ့ၢ်ဘူၣ်မ့ၢ်ဘၢန့ၣ် ဟဲလီၤလံနၤ တဲဝဲ. ဒီးနမ့ၢ်ဘူၣ်မ့ၢ်ဘၢတဘၢဘၢန့ၣ်န့ၣ် ဟဲလီၤလၢကွံာ်လံ တဘျီဃီနၤ နမ့ၢ်တဟဲလီၤဘၣ် နမၢလၢယကလဲၤထီၣ်လၢယဟံၣ်ပူၤဧါ တဲဝဲ. ဝ့ၢ်ဒီးတဲဝဲ ဖါတံၢ်ကစဲ ထိၣ်မၢထီၣ်သးဒ်ဒၢးတဖျၢၣ်န့ၣ် အခိၣ်လီၤပှီၤဖျၢၣ်တၢ်တဲဝဲ. ဘျီဒီးသံဒီးဝံၤမူဒီးအီလီၤမး ပာ်လီၤက့ၤအသးလၢသံဒီးဝံၤလီၤမး တခဲလၢာ်ဘၣ်မး. အဝဲဒၣ်န့ၣ် ဖါတံၢ်ကစဲန့ၣ် ပာ်လီၤသးန့ၣ်လီၤတၢ်တဲဝဲ. ဒီးဖါတံၢ်ကစဲ ပှၢ်ဂဲၤပျုၢ်ထီၣ်ဒၢးဝဲန့ၣ် တၢ်ထိၣ်ကဲထီၣ်ပသ့အသးလၢတၢ်တဒုဒုတပြဲဒုဘၣ် တၢ်တဒုဒုန့ၣ်, နကွၢ်ခီၣ်မ့ၣ်စုမ့ၣ်ထီ စုမ့ၣ်ထီ ခီၣ်မ့ၣ်ထီ, နကွၢ်လီၤဂာ်လၢထွံၣ်လိၤလိၤတဘၣ်လိၤလိၤ တမ့ၢ်ထွံၣ်ယဲၢ်ဘၣ် တၢ်ဆၢထၢၣ်န့ၣ် တၢ်ထးခိၣ်ညါ တၢ်ခိၣ်ညါ တၢ်ခါညါ, တၢ်မဲထီၣ်ကုထီၣ်ခီၣ်ထီၣ် စုမ့ၣ်ထီၣ်ဖးထီ စုထီၣ်ခီၣ်ထီထီၣ်ညါပြး ကနၤတဘျီဃီန့ၣ် တၢ်တဲဝဲလၢကၠီကၠီန့ၣ် တၢ်ကိးထီၣ်ညါပှၤတကျါန့ၣ်, ပျဲၢ်ဖိဧၢ ဂုၤခံမးမ့ၢ်ယံၤနၤ ပျဲၢ်ဖိကျါန့ၣ် ဂုၤခံညါပြး ကနၤန့ၣ်န့ၣ်, နာ်က့ဒုးလၢဖါတံၢ်ကစဲထိၣ်ကဲထီၣ်သးယါန့ၣ် အလိၤနာ်က့န့ၣ် တၢ်တဲဝဲဒၣ်လၢအဟုးဖၢလိၤန့ၣ် အိၣ်လၢချံၣ်ဆၣ်တဘ့ၣ်နၤ, ကၠီကၠီဒီး ဖီၣ်ပလၢၢ်ထီၣ်ဒီးချံၣ်ဆၣ်တကျါန့ၣ်န့ၣ် လၢဖုသးပှၢ်ဟ့ၣ်အီၤခါန့ၣ်န့ၣ် တၢ်ဖီၣ်ထီၣ်ဝဲဒၣ်လၢ အတၢ်နၢအုၣ်တဘ့ၣ်နၤ, တၢ်ဖီၣ်ထီၣ်တၢ်ဘ့ၣ်ဒီး ချံၣ်ဆၣ်တဘ့ၣ်ဒီးနၢအုၣ်ပြၢၤ နၢအုၣ်ခါသၣ်န့ၣ်တၢ်တဝဲ ကၠီကၠီ ကစီၤပၤကၠီကၠီန့ၣ် ဖီၣ်ထီၣ်အချံၣ်ခိၣ်န့ၣ်န့ၣ် တၢ်ဆ့ဂီၤလိၤလိၤဝဲဒၣ် တၢ်ဖါတံၢ်ကစဲထိၣ်ကဲထီၣ်သးလၢတၢ်ဖးဒိၣ်ဒုဒုန့ၣ်န့ၣ် ကစီၤပၤကၠီကၠီဖ့ၣ်အီၤညါချံၣ်ဆၣ်လိၤလိၤဝဲဒၣ်မဲာ်သၣ်ချံန့ၣ်, ဒီးတၢ်တဒုန့ၣ်န့ၣ် ဆိလီၤဒီးအခိၣ်ဆွံနၤ, ချံၣ်ဆၣ်တဘ့ၣ်လဲၤဃီၤတဘၣ်ဘၣ်စ့နၤ, တဘၣ်ဝဲဒၣ်တၢ်တဒုန့ၣ်တဝၢ်ဘၣ်နၤ, ဖါတံၢ်ကစဲဘၣ်နၤ, ချံၣ်ဆၣ်တဘ့ၣ်န့ၣ် လဲၤတလၢဝဲဆွံလီၤ ချံၣ်ဆၣ်တဘ့ၣ်န့ၣ် ဟဲက့ၤကဒါလၢအဝဲ ကစီၤပၤကၠီကၠီအိၣ်လီၤတၢ်တဝဲ, ချံၣ်ဆၣ်န့ၣ်ပှၢ်နၤ ချံၣ်ဆၣ်တခါန့ၣ်ဒီး ပှၢ်စိၤခဲဒုးတအိၣ်လၢၤဘၣ် ဆိကမိၣ်ကအိၣ်လၢပျၢၤစိၤလီၤ. တဲဝဲတဘၣ်ပှၤကညီဘၣ်န့ၣ် အတၢ်ဟဲက့ၤလၢအကစၢ်အိၣ်လီၤနၤ ချံၣ်ဆၣ်တခါန့ၣ် မ့ၢ်ဘၣ်ပှၤကညီန့ၣ် တဟဲက့ၤလၢၤဘၣ်. ဒီးတၢ်တဲဝဲဒၣ်ဖဲန့ၣ်န့ၣ် ပှၢ်ချံၣ်ဆၣ်တဘ့ၣ်န့ၣ် ဟဲက့ၤကဒါလၢ အဝဲကစီၤပၤကၠီကၠီန့ၣ် ကစီၤပၤကၠီကၠီဖီၣ်ညါကၠီကနၤတဲဝဲ ဒီးဖဲန့ၣ်ဘျီန့ၣ်န့ၣ် တၢ်တဲဝဲတၢ်ဖးဒိၣ်တဒုန့ၣ် တၢ်ဟးဘှံးဘှါညါပှၤဟံၣ်ပှၤဃီဖဲန့ၣ်နီၤ, လီၤပှဲၤလီၤပှီၤ တၢ်ဟးကၠီထီၣ်ညါပှၤကညီန့ၣ် ဖီၣ်ထီၣ်ဝဲန့ၣ် ပှၤကညီန့ၣ် တၢ်ဝ့ၤဝဲညါ, ပှၤကညီဖးဒိၣ်တဂၤန့ၣ် တၢ်ဖီၣ်ထီၣ်တၢ်ဝ့ၤညါဝဲတိခံကု ခံကု တၢ်ဆွံနုာ်လီၤကီၢ်ပူၤနီၤ တၢ်ဝ့ၤထီၣ်တဲတၢၢ်လီၤဝဲနီၤ. ဝ့ၢ် တၢ်တဲဝဲလၢကစီၤပၤကၠီကၠီန့ၣ်ဒုး ကၠီထံထီၣ်သးဒီးလံနၤ တဘျီညါဒုး တၢ်ဖးဒိၣ်တဒုန့ၣ် တၢ်လဲၤထီၣ်ဝဲကယီကယီလံနၤ ဘူးကတုၤဝဲဒၣ်လၢ ကစီၤပၤကၠီကၠီအဟံၣ်လံနၤ. ပှၤဒ့ဒ့ဖဲန့ၣ်ဒုး ဒ့ဒ့နာ်က့ဆိကမိၣ်လီၤသးလံနၤ တၢ်တဘျီညါဒုး ဆံးမီၤညါလံနၤ. ဒ့ဒ့ကိးထီၣ်ဝဲဒၣ်အသီသံၣ်တဘိန့ၣ်န့ၣ် ကွံ ကိးထီၣ်ဝဲဒၣ်သီသံၣ်ဧၢ ဟဲလီၤနၤ, သီသံၣ်တဒုန့ၣ် တၢ်ဟဲလီၤညါလၢအဝဲအအိၣ်န့ၣ်, လၢဒ့ဒ့အိၣ်န့ၣ် ကၠီ ဝ့ၢ် ဖါတံၢ်ကစဲးကၠီထံသးအံၤလီၤ တဘျီညါန့ၣ်ဒုး သံဒီးမူဒီးဝံၤလီၤမး တဘျီညါဒုး, ဖဲန့ၣ်န့ၣ် သီသံၣ်တဘိန့ၣ်န့ၣ် သီသံၣ်တဒုန့ၣ်န့ၣ် ထိၣ်ကဲထီၣ်သးလၢဖးဒိၣ်ထံကီၢ်န့ၣ် တၢ်အူတံၢ်ဃီညါဝဲဒၣ် ဖါတံၢ်ကစဲးဒီး အဝဲကိာ်ပူၤဒီးမ့ၣ်အူမီတၢ်တဲဝဲလၢသီသံၣ်တဒုန့ၣ်န့ၣ်, တၢ်အူဃီညါဝဲ ဖါတံၢ်ကစဲး တၢ်ဖးဒိၣ်တဒုန့ၣ်န့ၣ် လၢမ့ၣ်အူန့ၣ် အဝီကနၤ, ဖါတံၢ်ကစဲးမးတခဲဘၣ်တၢ်တဲဝဲ, ဒီးဖဲန့ၣ်န့ၣ် ကၠီကၠီန့ၣ် တုၤညါလၢ အဝဲ ဖါတံၢ်ကစဲးတၢ်ဖးဒိၣ်တဒုန့ၣ်နီၤ, တၢ်လဲၤထီၣ်ညါတုၤလၢ ကစီၤပၤအဝဲ ကစီၤပၤကၠီကၠီ အတၢ်သိၣ်လိလီၢ်တၢ်ပျီဖးလဲၢ်ပူၤဘျီန့ၣ်န့ၣ်, ကစီၤပၤကၠီကၠီန့ၣ် အိၣ်လၢတၢ်ကပၤန့ၣ် တၢ်ဖီၣ်ထီၣ်ချံဆါတဘ့ၣ်ဃီ ဝဲဒၣ်ချံဆါနအုၣ်တဘ့ၣ်န့ၣ်န့ၣ် တဲဝဲ, ချံဆါဧၢ, လဲၤလိၤလိၤန့ၣ် ဘၣ်ဝဲဒၣ်ဖဲ ပှၤတဂၤန့ၣ်န့ၣ် အမဲာ်သၣ်ချံန့ၣ်ဆွံ ဒီးမၢဝဲဒၣ်ဖျိတဂၢၢ်ဝဲဒၣ်လၢ အခိၣ်သၣ်ခံဖျိလၢအဝဲတခီပၤန့ၣ် မၢဖျိတဂၢၢ်ဆွံ, ဒီးဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢကစီၤပၤကၠီကၠီန့ၣ် ဖဲဒီးချံဆါတဘ့ၣ်န့ၣ် တၢ်လဲၤညါဆွံကနၤန့ၣ်, လဲၤဘၣ်ညီတၢ်တဒုန့ၣ် အမဲာ်သၣ်ချံန့ၣ် ဘျီၣ်ဆွံ ဖျိဝဲဒၣ်လၢအခိၣ်သၣ်ခံဖျိတဂၢၢ်ဖြးကနၤတဘျီဃီန့ၣ်န့ၣ် ဒီးတၢ်တဲဒၣ်ဖဲန့ၣ်ဘျီန့ၣ် တၢ်ဖးဒိၣ်တဒုန့ၣ် လီၤတီၢ်ညါတီတီဝဲဒၣ်ဖဲကစီၤပၤကၠီကၠီ အပျဲၢ်ဖိပှၤသုးဖိတၢ်သိၣ်လိလီၢ်ဖဲန့ၣ်န့ၣ် ပှၤလီၤတၢ်ပျီဖဲန့ၣ်အပူၤန့ၣ်, တၢ်လီၤဃံၤညါပြူၤကနၤဝံၤဒီးတကၠိဖိဒီးတၢ်ကဲထီၣ်က့ၤလၢဖါတံၢ်ကစဲးနၤ, ဖဲန့ၣ်ဘျီန့ၣ် တၢ်သံဝဲန့ၣ် ဖါတံၢ်ကစဲးဒုးသံလံတဘျီညါဒုး, ဘျီနၤ တၢ်တဘျီညါဒုး ပှၤခူဖိဝ့ၢ်ဖိပှၤဒူဖိသဝီဖိကျါန့ၣ်န့ၣ် အိၣ်ဒီဒူၣ်ဒီထၢနၤ တၢ်လဲၤကွၢ်ဖှိၣ်ညါဝဲဒၣ်တၢ်ဖးဒိၣ်တဒုန့ၣ် အသံန့ၣ်န့ၣ်, ဖဲန့ၣ်လီၤဒီး ပှၤလဲၤကွၢ်က့ၤတပှၢ်တၢၢ်လီၤ တမ့ၢ်တၢ်ဖးဒိၣ်တမ့ၢ်တၢ်ဖးဒိၣ်လၢၤဘၣ်နၤ, ကဲထီၣ်က့ၤလၢဖါတံၢ်ကစဲးလီၤနၤ, ဒီးတၢ်တဲဝဲဒၣ်ဖဲန့ၣ်န့ၣ် တၢ်တဲဝဲဒၣ်လၢ ဖါတံၢ်ကစဲးအဖိခွါန့ၣ် ပှၤလဲၤခူၣ်လီၤလၢ ထံကျိခံဘိအကဆိး တၢ်ကိးဝဲဒၣ်လၢ လ့ကွၢ်တရၣ်ကဆိးဒီးန့ၣ်န့ၣ်, ဒီးတၢ်တဲဝဲဒၣ်ဖဲန့ၣ်နာ်က့န့ၣ် ဖါတံၢ်ကစဲးန့ၣ် ပှၤဒွဲၣ်ဒီးမ့ၣ်အူန့ၣ် တၢ်တဲဝဲတကဲဘၣ်နၤ, ပှၤဒွဲၣ်ဒီးမ့ၣ်အူတကဲဘၣ်, ပှၤဒွဲၣ်အူပှၤသဝီဖိကစီၤပၤကၠီကၠီန့ၣ် စးကွၢ်ဝဲနာ်က့န့ၣ်, တၢ်တဲဝဲဖါတံၢ်ကစဲးန့ၣ် ပှၤဒွဲၣ်ဒီးမ့ၣ်အူတကဲဘၣ် ဘျီန့ၣ်န့ၣ် ဒီးကစီၤပၤကၠီကၠီန့ၣ် တဲဝဲဒၣ် ဖိလံၤဧၢ လဲၤခူၣ်လီၤက့ၤဝဲဒၣ်ဖဲအဖိခွါအိၣ်အကပၤန့ၣ်န့ၣ်, ဖဲလ့ကွၢ်တရၣ်ကဆိးဖဲထံကျိခံဘိအကတရၣ်ကဆိးဖဲန့ၣ်န့ၣ်, ဒီးပှၤလဲၤခူၣ်လီၤက့ၤဝဲဒၣ်ဖါတံၢ်ကစဲးဘျီန့ၣ်န့ၣ်, ပှၤ တၢ်တဲဝဲဒၣ်လီၢ်ခံတဘျီဒီး, ထံကျိကတရၣ်ကဆိးဖဲန့ၣ်န့ၣ် ပှၤလဲၤဃုအီၣ်ဒၣ်ဘၣ်ရၤနာ်က့သ့ၣ် ပှၤလဲၤတဘူၣ်ကြီကြီလၢၤဘၣ် တၢ်ဂဲၤတၢ်ဆူၣ်ရၣ်တၢ်လီၢ်တတီၤန့ၣ်ဒုး ပှၤသဝီဖိ တၢ်တဲလၢကၠီကၠီအသဝီဖိန့ၣ် တလဲၤဃုအီၣ်တၢ်လၢၤဘၣ်. မ့မ့ၢ်လၢတၢ်လီၢ်တတီၤန့ၣ်ဒုး ညၣ်ဖိဒီဒူၣ်တၢ်တဲဝဲ, မ့ၢ်တၢ်လီၢ်တကျါန့ၣ်ဒုး ဒီးပှၤလဲၤတဘူၣ်လၢၤဘၣ်နၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢပှၤ ကစီၤပၤကၠီကၠီန့ၣ် တၢ်ထံၣ်ထီၣ်က့ၤအမါတဂၤန့ၣ်လီၤ ဒီးအတၢ်ဖိတဂၤဒီးဘၣ်လီၤလၢပိာ်ခွါဒ်နၤ. ဒီးဖဲန့ၣ်နာ်က့ဒ်ဒ်နာ်က့ထံၣ်ထီၣ်က့ၤဒီးအမါန့ၣ် တၢ်ဖီၣ်ဟုဖီၣ်ဃဲၤလီၤက့ၤသးပြး ကနၤဒီးတၢ်တဲဒီးဝဲဖဲန့ၣ်တယံာ်ဘၣ် ခံသီဒီးသၢသီတီၢ်ပူၤလီၤန့ၣ်န့ၣ် အဖိကျါန့ၣ် တၢ်တဲဝဲလၢကစီၤပၤကၠီကၠီန့ၣ် အဖိန့ၣ်အိၣ်ဖျဲၣ်လီၤညီနွံဂၤပြးကနၤန့ၣ် ပိာ်ခွါဖးတလဲဒံၣ်ပြးယံလီၤနၤ. ဒ်ဒ်နာ်က့အဖိန့ၣ် ပိာ်ခွါပြး တၢ်မၤတၢ်လီၤဆီလိာ်သးလၢအဝဲ ဒ်ဒ်အဖိခွါန့ၣ် အိၣ်ဖျဲၣ်လီၤန့ၣ် ခိၣ်ဆူၣ်ထီပြးလီၤ. မ့မ့ၢ်ဝဲဒၣ်လၢကၠီကၠီဒီးန့ၣ် အဖိကျါန့ၣ် အိၣ်ဖျဲၣ်လီၤဒုးခိၣ်ဆူၣ်တထီနီတဂၤဘၣ်. ခိၣ်ဆူၣ်ဖုၣ်ကိးဂၤဒဲးပြးလီၤ. နပိာ်ခွါဖးတလဲဒံၣ်ပြးနၤ, တမ့ၢ်လၢအိၣ်ဖျဲၣ်လီၤညါ တဘျီဃီကိးဂၤဒဲးယါန့ၣ်တမ့ၢ်ဘၣ်. တၢ်လၢ မ့မ့ၢ်လၢကစီၤပၤကၠီကၠီအဖိခွါကျါန့ၣ်န့ၣ် အိၣ်ဖျဲၣ်လီၤဝဲတနံၤတဂၤ တသီခံသီတဂၤ ကန့ၣ်မး မ့ၢ်တဒ်သိးဝဲဒၣ်လၢဒ်ဒ်ဘၣ်ဒၣ်ဝဲ. မ့မ့ၢ်လၢဒ်ဒ်တဂၤန့ၣ်ဒုး အဖိကျါန့ၣ် အိၣ်ဖျဲၣ်လီၤလီၤတနံၤဃီန့ၣ် အိၣ်ဖျဲၣ်လီၤတဘျီဃီပြး, ဒီးခိၣ်ဆူၣ်ထီပြးတဘျီဃီပြးလီၤနၤ. ဒီးပှၤကိးန့ၢ်အမံၤတဘၣ်နီတဂၤလၢၤဘၣ်နၤ. မ့ၢ်အဖိကျါန့ၣ်န့ၣ် ပှၤကိးန့ၢ်အမံၤတအိၣ်ဒံးဘၣ်ခဲအံၤဒုး, ဒီးမ့ၢ်ပှၤကဘၣ်ကိးက့ၤဝဲဒ်လဲၣ်ဒီးလီၢ်ဒီး ပှၤကိးက့ၤဝဲတဘၣ်လၢၤဘၣ်ဒီး ပှၤဖိဒံဖိသၣ်နာ်က့အါဂၤအိၣ်ဖျဲၣ်လီၤတဘျီဃီဘျီန့ၣ် နကိးမံၤတဘၣ်အံၤဘၣ်နၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်ပှၤတ့ထီၣ်က့ၤဝဲဒၣ်ကစီၤပၤကၠီကၠီအဝ့ၢ်ကျါန့ၣ်န့ၣ် ပှၤတ့ထီၣ်က့ၤဟံၣ် ပှၤတ့ထီၣ်ဘၣ်ဂီၢ်က့ၤဃီ ပှၤသဝီဖိလၢအသံကျါန့ၣ် ပှၤဒွဲၣ်အူထီၣ်ဝ့ၢ်တနီၤ ပှၤလဲၤခူၣ်လီၤဝ့ၢ်ဒီးဝဲတနီၤနၤ တၢ်တဲဝဲ. ဒီးတုၤဒီးဝဲဒၣ်လၢ ကစီၤပၤထံသဲအဝ့ၢ်တကပၤန့ၣ်နၤ တၢ်တဲဝဲ. တၢ်တကပၤနာ်က့ဒီး တၢ်ကိၢ်တၢ်ဂီၤဟဲထီၣ်ကဒီးလံနၤ တဘျီညါန့ၣ်ဒုး ပယိၤဖးဒိၣ်ဒီးတဘိန့ၣ် တၢ်တဲဝဲလၢ ထံမိၢ်ပှၢ်ကျိဖးဒိၣ်အပူၤန့ၣ်န့ၣ် တၢ်ဟဲတယူၤကိးသူထီၣ်ဒီးလံနၤ. တၢ်ဟဲတယူၤ တၢ်ဟဲကိးပသူထီၣ်ဒီး တၢ်ဟဲထီၣ်ဘူးထီၣ် ဘူးထီၣ်န့ၣ် ဟဲထီၣ်ညါတုၤဝဲဒၣ်လၢ အဝဲကစီၤပၤထံသဲအဝဲအဖိခွါဝ့ၢ်လံ တၢ်တဘျီညါန့ၣ်ဒုး ဒီးကစီၤပၤကၠီကၠီန့ၣ် တၢ်ဝဲဒၣ်ကဲလၢကစီၤပၤအဃိန့ၣ်ဒီး ဘၣ်လဲၤလူၤဝဲဒၣ်လၢအဝဲ ကစီၤပၤထံသဲအဖိခွါအိၣ်ပာ်န့ၣ်န့ၣ် အပျဲၢ်ဖိအိၣ်ပာ်န့ၣ်န့ၣ် ဒီးကစီၤပၤကၠီကၠီဒီး ကဲဝဲဒၣ်ကစီၤပၤဒိၣ်ကတၢၢ်လီၤမး ဝ့ၢ်သၢဝ့ၢ်န့ၣ် အဝဲကဲထီၣ်က့ၤတဝ့ၢ်ဃီလံ တဘျီညါအံၤဒုး ဒီးအဝဲလဲၤ ဘၣ်လဲၤလူၤဝဲန့ၣ် တၢ်လဲၤဝဲလီၤန့ၣ် တၢ်ဒိးဒီးကသံၣ်ဖးသူဒုဒုန့ၣ် တၢ်ကွဲထီၣ်ဝဲဒၣ်ဒီး အဝဲအဒ့ခွါဒ့ဒ့န့ၣ် မ့မ့ၢ်လၢအဒ့ခွါဒ့ဒ့န့ၣ် တၢ်ဒိးထီၣ်ဝဲဒၣ်လၢ အဝဲအသီသံၣ်တဒုန့ၣ်အဖီခိၣ်န့ၣ် သီသံၣ်တဒုန့ၣ် တၢ်လဲၤယူၤဒီးဝဲန့ၣ် တၢ်လဲၤယူၤဝဲဒၣ်န့ၣ် မ့မ့ၢ်လၢကၠီကၠီဒီးအကသံၣ်တဒုန့ၣ် လွဲၢ်အံၤလီၤနၤ တၢ်ပီၢ်လီၤသးခံဒီပုၢ်ဝဲၢ်ခံဂၤန့ၣ် တၢ်လွဲၢ်ဝဲဒၣ်လၢ ကစီၤပၤထံသဲအဖိခွါအိၣ်ဝ့ၢ်န့ၣ်န့ၣ် တၢ်တဝဲ တၢ်လဲၤတုၤဖဲန့ၣ်ဘျီန့ၣ်န့ၣ် တၢ်ကွၢ်လီၤဝဲဒၣ်ကစီၤပၤထံသဲ အဝဲအဖိခွါတဂၤန့ၣ် ဝ့ၢ်ဒီး ပှၤကညီအိၣ်မးဒီဒူၣ်တဘျီညါန့ၣ်ဒုး ပှၤထီၣ်ဖိန့ၢ်မါ ပှၤဖိဒံဖိသၣ်အါထီၣ်ဝဲဒၣ် ပှၤကညီန့ၣ်အါထီၣ်ညါပြီပြီတၢ်တဘျီညါဒုး ဒီဒူၣ်ဒီထၢန့ၣ် ဒီးဖဲန့ၣ်ဘျီန့ၣ်န့ၣ်နီၤ တၢ်တဲဝဲဒၣ်ဒီး မုၢ်ဟါလီၤခီဘျီန့ၣ်န့ၣ် ပှၤ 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 ပှၤသဝီဖိကျါန့ၣ်ဒုးပလံၤတၢ်လံ တၢ်တဲဝဲဒၣ်လၢပယိၤဖးဒိၣ်ဟဲထီၣ်တဘိ ပှၤတဲဝဲဒၣ်လၢ တၢ်အူထီၣ်ဝဲဒၣ်မုၢ်နၤခီတၢ်အူထီၣ်မ့ၣ်အူန့ၣ် ကဲၤထံၣ်ဃီန့ၣ်န့ၣ် တဲဝဲဒၣ်နကွၢ်န့ၣ် ကပီၤညါဝ့ၢ်ကပီၤညါတဝၢ်န့ၣ် ဝ့ၢ်ကပီၤညါတဘျီဃီန့ၣ် ှံှံန့ၣ် ဖဲန့ၣ်ဝံၤအလီၢ်ခံဒီး အဝဲဒၣ် ကစီၤပၤထံသဲဖိခွါတဂၤန့ၣ်န့ၣ် တၢ်ဟဲဃီၤဝဲဒၣ်လၢ ကစီၤပၤကၠီကၠီအိၣ်န့ၣ် တဲဝဲ ကစၢ်စီၤပၤဧၢ, ဘၣ်မၤကယၤလဲၣ်တဘျီညါဒုးဒီး ယဖိအံၤလံထံဖိကီၢ်ဖိကျါဒုး ပှၤထီၣ်ဝဲရုၢ်ရုၢ်လီၤနၤ ဒီဒူၣ်ဒီထၢလံ ဘၣ်ဆၣ်သနာ်က့ဒီး ပယိၤဖးဒိၣ်ဒိၣ်တဘိန့ၣ်ဒုး မ့ၢ်ဟဲထီၣ်ဝဲဒၣ်ဖဲပဝ့ၢ်ကပၤဒုး ကအီၣ်တိအီၣ်ကလီၤပှၤကညီဖးဆါနၤ ကဘၣ်မၤယဲလဲၣ်. ဖဲန့ၣ်န့ၣ် ကစီၤပၤကၠီကၠီန့ၣ် ကွၢ်ဝဲဒၣ်ကစီၤပၤထံသဲအဖိခွါတဂၤန့ၣ် မဲာ်န့ၣ် တဲဝဲ တဘၣ်နီတမံၤဘၣ်နၤ တလိၣ်ဘၣ်, တၢ်လၢပကဘၣ်တိကီၢ်န့ၣ် ပကဘၣ်တိကီၢ်ဒၣ်ပဝဲလီၤ. တဘၣ်နီတမံၤလၢၤဘၣ်နၤ. အဃိသတးန့ၣ်ဒီး ပမ့ၢ်ဘၣ်တိကီၢ်ဒီး ပကတိကီၢ်ဒၣ်ဝဲဘၣ်ဆၣ်သနာ်က့န့ၣ် ပထံဖိကီၢ်ဖိပကမျၢၢ်တကျါအံၤန့ၣ်န့ၣ် ပကလဲၤမၢစံၣ်ဃီၤဘၣ်စၢၤလၢ ယဝ့ၢ်တကပၤန့ၣ်န့ၣ် လၢကီၢ်ဆၢန့ၣ် လၢယဝ့ၢ်ယအိၣ်တၢ်လီၢ်လၢယနီပူၤတကပၤန့ၣ်န့ၣ် မ့တမ့ၢ်န့ၣ် တၢ်လဲၤစံၣ်ဃီၤလၢအဝဲဖဲးတီတကပၤန့ၣ်န့ၣ် တၢ်တဲဝဲ ဖဲန့ၣ်ဘျီန့ၣ် တၢ်တဲဝဲဒၣ်ပှၤကစီၤပၤကၠီကၠီန့ၣ် တၢ်သ့ၣ်နီၣ်ဘၣ်ဒၣ်လၢ အဝဲဖဲးတီအံၤနၤ. မ့မ့ၢ်ဖဲးတီတဂၤန့ၣ်ဒုး ပှၤနၤတဂၤဃီ ဝဲဖုသးပှၢ်လၢတၢ်ဟ့ၣ်ဝဲဒၣ် ကစီၤပၤကၠီကၠီအချံၣ်ဒီးအချံၣ်ဆၣ်တဂၤန့ၣ်အီၤ အဖိခွါန့ၣ် ဖဲန့ၣ်ဘျီန့ၣ် ပှၤတၢ်တဲဝဲဒၣ်လၢ ပှၤတဂၤန့ၣ်နာ်က့ဒုးသ့ယ့ၢ်လီၤ မ့ၢ်ဘၣ်ဃးလၢတၢ်ခးချံၣ်ခးပျၢ်မတၤဒုးသ့ၣ်အဂ့ၢ်အကျိၤဒုးကျၢၤမး ပှၤန့ၣ်ဒုး ဒီးကၠီကၠီန့ၣ် ပာ်ဝဲဒၣ်လၢ အဝ့ၢ်တဂၤ အဝ့ၢ်အသီ အဝ့ၢ်တဝ့ၢ်လၢ အဝဲဒၣ်လၢ ကစီၤပၤဃဲတိဝ့ၢ်တဝ့ၢ်န့ၣ်န့ၣ် အဝဲကဲဝဲဒၣ်လၢ အကဘၣ်ကွၢ်ထွဲဝဲဒၣ်ဝ့ၢ်တဝ့ၢ်န့ၣ်မး အဃိန့ၣ်ဒီး အဝဲကစီၤပၤကၠီကၠီန့ၣ် ကိးဃီၤဝဲဒၣ်န့ၣ် တဲဝဲဒၣ်ဒီး မ့ၢ်သ့မ့ၢ်ညီန့ၣ် မ့ၢ်သ့မ့ၢ်ညီမၢတၢ်ဟဲဟးလၢ အဝဲဖဲ ကစီၤပၤထံသဲဖိခွါအအိၣ်ဖဲန့ၣ် အဝ့ၢ်ဖဲန့ၣ်တဘျီနၤ ဒီးတုၤမ့ၢ်တၢ်တဲဝဲဒၣ်တုၤမ့ၢ်လၢ အဝဲဒၣ် အဝဲဖဲးတီန့ၣ် နၢ်ဟူဝဲဒၣ်ကန့ၣ်ဘျီန့ၣ်န့ၣ် တၢ်ဟဲလူၤဝဲဒၣ်လၢ အဝဲဒၣ်ကစီၤပၤလၢ ကစီၤပၤကၠီကၠီဒီး ဒီသကိးဒီးအဃိန့ၣ်န့ၣ် အဝဲတၢ်ဟဲလူၤဝဲဒၣ်န့ၣ် တၢ်ဟဲတုၤဝဲဒၣ်ဖဲကစီၤပၤထံသဲဖိခွါဝ့ၢ်ဖဲန့ၣ်ဘျီန့ၣ်နီၤ ပှၤတၢ်တဲဝဲဒၣ်တဘျီညါန့ၣ်ဒုး ပယိၤတဘိန့ၣ်ဒုး တမ့ၢ်ပယိၤဖိသၣ်လၢၤဘၣ်နၤ ပယိၤဖးသူဖးဒိၣ်တဘိဃီ ဝဲဒၣ်လၢညါလၢအအီၣ်တူအီၣ်ကလီၤဝဲဒၣ်ပှၤကညီ ဒီဒူၣ်ဒီထၢတဘိန့ၣ်န့ၣ် မ့မ့ၢ်လၢပယိၤဝါပယိၤဘီကျါန့ၣ်ဒုးသံလၢာ်လံ တဲဝဲပယိၤဂီၤကျါန့ၣ်ဒုးသံလၢာ်လံ အိၣ်လၢပယိၤဖးသူဖးဒိၣ်ဒီးအသီတဘိန့ၣ်ဒုး အိၣ်လၢပီၣ်လဲၣ်ပူၤန့ၣ် တၢ်ဟဲထီၣ်န့ၣ်တဲဝဲ တၢ်ဟဲထီၣ်လၢထံကျိမိၢ်ပှၢ်ထံကျိဖးဒိၣ်တဘိန့ၣ်အနံၤန့ၣ် ပှၤနၤ တၢ်တဟါန့ၣ်ဒုး ကစီၤပၤကၠီကၠီန့ၣ် တဲဝဲဒၣ်ဖိလံၤဝဲဒၣ်ဖဲ အဝဲအိၣ်ဝဲဒၣ်ဖဲကစီၤပၤထံသဲဝ့ၢ်ကျါန့ၣ်န့ၣ် ဂုာ်လီၢ်ဂုာ်ကျဲတဲဝဲဖိလံၤ သုမ့ၢ်အိၣ်ဖဲန့ၣ်န့ၣ် ခဲကနံၣ်န့ၣ် သုကသံ တၢ်ကအီၣ်တူအီၣ်ကလီၤဘၣ်ဖုးသုဒီး ဝဲဒၣ်အံၤန့ၣ် သုကဘၣ်ဂုာ်က့ၤသုခံ လဲၤအိၣ်ဝဲဒၣ်လၢကီၢ်ဆၢလၢယဝ့ၢ်န့ၣ် လၢယတၢ်လီၢ်တၢ်ကျဲဖဲယဒၢးယလီၢ်ဖဲန့ၣ်န့ၣ် လဲၤအိၣ်ဝဲလၢန့ၣ်န့ၣ် ဖဲန့ၣ်ဘျီန့ၣ် ပှၤတၢ်တဲဝဲဒၣ်ပှၤသဝီဖိကျါန့ၣ်န့ၣ် စံၣ်ထီၣ်စံၣ်လီၤကတီၤထီၣ်ညါလီၢ်ကျဲထၢၣ်မီၢ်န့ၣ် တၢ်ဖျိးဃီညါဟုဟုန့ၣ် တၢ်အိၣ်တ့ၢ်က့ၤတနီၤလီၤ. ပှၤသဝီဖိန့ၣ် အိၣ်တ့ၢ်က့ၤလၢစှၤဂၤလီၤ. အိၣ်တ့ၢ်တကျါန့ၣ်ဒုးတပျံၤတၢ်ဘၣ်တၢ်တဲဝဲ. ဘၣ်ဆၣ်သနာ်က့ဒီး မ့မ့ၢ်လၢအဝဲကစီၤပၤကၠီကၠီဒီး ဒ့ဒ့ဒီး ကစီၤပၤထံသဲအဖိခွါဒီး အဝဲဒၣ်ဒီး ကၠီကၠီအပျဲၢ်ခိၣ်ဆၢၣ်ဝဲဒၣ်လၢ ဖံးတီတဂၤန့ၣ်ဒီး အိၣ်ဝဲဒၣ်လၢ အဝဲဒၣ်တၢ်လီၢ်လၢထံကျိကၢၢ်ခိၣ်ဖးဒိၣ်ကၢၢ်ခိၣ်န့ၣ်န့ၣ် ထံမိၢ်ပှၢ်ကျိဖီခိၣ်န့ၣ် အကၢၢ်ခိၣ်န့ၣ် တၢ်ကွၢ်လီၤဝဲဒၣ်ဃဲဃဲနၤ, တၢ်တဘိဒုးကဟဲထီၣ်ဆံးလဲၣ်, တၢ်တဘိဒုးကဟဲထီၣ်ဆံးလဲၣ်, တီၢ်ဝဲဒၣ်ဒုးတၢ်ကဟဲထီၣ်ကျဲဖဲန့ၣ်လီၤနၤ, တၢ်ပျီဖးလဲၢ်တဘ့ၣ်န့ၣ်အပူၤလီၤနၤ. ဒီးဖဲန့ၣ်ဘျီန့ၣ်န့ၣ် ပှၤနၤ တၢ်တဲဝဲဒၣ်တယံာ်တမီၢ်က့ၢ်ဘၣ်နၤ, ပယိၤတဖးဒိၣ်တဘိန့ၣ် တၢ်ဟဲ ဂီၤထီၣ်ညါအခိၣ်န့ၣ် ဟၢ တၢ်ဖုၣ်ဧါ, နကွၢ်ထီၣ်န့ၣ် အိၣ်ညီတုၤလၢမူဖးဖီန့ၣ်သူရၢနၤ, ပယိၤဖးဒိၣ်တဘိဒုဒု, ပှၤ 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 တၢ်တဲဝဲဒၣ်ဖဲန့ၣ်ဒုး ကစီၤပၤကၠီကၠီန့ၣ် တၢ်တဲဝဲဒၣ်ဒ့ဖိန့ၣ် ဒ့ဒ့ဧၢ, ဒိးထီၣ်ဝဲဒၣ်နပျဲၢ်ဖိတဒုန့ၣ်န့ၣ် ဒိးထီၣ်န့ၣ်, ဝဲဒၣ်ဒုးပကဘၣ်စံၣ်လီၤနၤ ပှၤခးဒုးတနုာ်လၢၤဘၣ် တၢ်တဒုဒုး မ့တမ့ၢ်တၢ်ညီလၢၤဘၣ်လံနၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ဖံးတီန့ၣ်တဲဝဲ, ပှၤကစၢ်စီၤပၤခးတနုာ်ဘၣ်တၢ်တဒုဒုးဘၣ်က့ၤလီၤ. အဃိတၢ်တဘိဒုးခးတနုာ်ဘၣ်, ခးတနုာ်လၢၤဘၣ်မး အဃိန့ၣ်န့ၣ် ဘၣ်ဒ်လီၤနၤ. ဒီးဖဲန့ၣ်န့ၣ် ပှၤ ကစီၤပၤကၠီကၠီတဲဝဲဒ့ဖိန့ၣ်ဝံၤလီၤန့ၣ်, အဝဲဒ့ဖိန့ၣ် ဒိးထီၣ်ဝဲဒၣ် အပျဲၢ်ဖိတဒုန့ၣ်န့ၣ်, တၢ်ယူၤထီၣ်ညါ ဟူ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 တုၤညါလၢ အဝဲ ကွၢ်လီၤညီသးမဲာ်လိၤလိၤဒီးပယိၤဖးဒိၣ်တဘိန့ၣ်န့ၣ် အမဲာ်သၣ်န့ၣ်န့ၣ်, ကွၢ်လီၤညီသးမဲာ်ပြီကနၤဖဲန့ၣ်န့ၣ် ပှၤကွၢ်ထံလီၤညီသးဖဲန့ၣ်ဒုး မဲာ်သၣ်ဒုး တဒုလၢမၢာ် တဒုလၢမၢာ်လီၤမး တၢ်တဝဲ အဝဲသီသံၣ်တဒုနာ်က့ဒုး တမ့ၢ်သီသံၣ်ယိယိဖိဘၣ် တၢ်တဝဲ သီသံၣ်တဒုန့ၣ်ဒုး အိၣ်ဒီးဒ့ဆ့တပြဲဒုဘၣ်. ဒီးဖဲန့ၣ်ဘျီန့ၣ်န့ၣ် ပှၤတၢ်ခံဒုန့ၣ်ဒီး ပယိၤဖးဒိၣ်တဘိန့ၣ် တၢ်လူၤ တၢ်ညိဃီၤညါ ဟွံကနၤ ဘိးကဘၣ်ဝဲဒၣ်ဖဲ ဒ့ဒ့ဟီနၤ တၢ်တဝဲ ဘိးကဘၣ်ဝဲသီသံၣ်တဒုန့ၣ်ဟီနၤ လိၣ်တစဲးလီၤနၤ. ဖဲန့ၣ်ဘျီန့ၣ်န့ၣ် ပှၤ တၢ်တဲဝဲဒၣ်လၢ ကစီၤပၤကၠီကၠီန့ၣ် ကွၢ်တၢ်ယၤန့ၣ် ဃဲၤဃဲၤလီၤန့ၣ် တၢ်ဘၣ်သးတမုာ်လၢၤဘၣ်နၤ တဘျီညါဒုး ကဘၣ်မၤသံလီၤ ပယိၤတဘိဒုး မ့ၢ်တမၤသံဘၣ်ဒုး တမ့ၢ်တၢ်အဂ့ၤလၢၤဘၣ် တဘျီညါဒုး. ဒီးဖဲန့ၣ်န့ၣ် ပယိၤတဘိန့ၣ် တၢ်ဘျိၣ်ထီၣ်လၢခိခိၣ်လံနၤ တၢ်တဘျီညါန့ၣ်ဒုး တၢ်ဟဲဘျိၣ်ထီၣ်လၢ အဝဲကစီၤပၤထံသဲအဝ့ၢ်ပူၤလံနၤ, ကစီၤပၤထံသဲအဖိခွါဝ့ၢ်ပူၤလံနၤ. ထီၣ်လီၤန့ၣ် တၢ်ဟးဘျိၣ်ပဝ့ၢ်ဝီၤသ့ၣ်န့ၣ် တၢ်တဲဝဲဒၣ်ဟံၣ်တကျးန့ၣ် ပှၤတ့လၢဘံလါမ့ၤက့တခီကျါန့ၣ် လီၤပှီၤလီၤပြဲၤကလါတၢ်တဝဲ ပှၤသဝီဖိလၢဟံၣ်ပူၤတကျးန့ၣ် နာ်က့ တနီၤနီၤအိၣ်တ့ၢ်ဒံးတနီၤနီၤနာ်က့ အဝဲပယိၤဖးဒိၣ်တဘိန့ၣ် ဘျိၣ်ထံၣ်ဂီၤန့ၣ် ပှၤ ဘျိၣ်တံၢ်ဝဲဒၣ်ပှၤဒူၣ်န့ၣ်န့ၣ် သံကလါယလီၤတဘျီန့ၣ်ဒုး ကၠီကၠီန့ၣ်ဒုး ဆိကမိၣ်ကစီၤပၤကၠီကၠီန့ၣ် ဆိကမိၣ်တၢ်တဘိဒုးမၤတနၢၤလၢၤဘၣ် တဘျီညါဒုး တမ့ၢ်တၢ်ညီလၢၤဘၣ်နၤ တၢ်တဘိဒုး တၢ်လဲၤဘျိၣ်အီၤန့ၣ် တၢ်လူၤအီၣ်ပှၤကညီန့ၣ် တၢ်လူၤအီၣ်ပှၤကညီ တၢ်လဲၤဘျိၣ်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 န့ၣ် တၢ်ပလဲၤဃီၤဘူးတုၤညါလၢ ကတၢ်တဲဝဲလၢကစီၤပၤကၠီကၠီအဝ့ၢ်လံနၤ အဒၢးဖးဒိၣ်အိၣ်တၢ်လီၢ်လၢကီၢ်ဆၢလံနၤဧၢ တဘျီညါန့ၣ်ဒုး ဖဲန့ၣ်ဘျီ တၢ်တဲဝဲဒၣ်လၢကစီၤပၤကၠီကၠီန့ၣ် တၢ်ဒိးထီၣ်ဝဲဒၣ်ဒီး ကသ့ၣ်ဖးသူဒုဒုန့ၣ် တၢ်ကိးထီၣ်ဒ့ခွါန့ၣ် ဒ့ဒ့ဧၢ မၤတၢ်ကူၣ်ဘၣ်ကူၣ်သ့လၢအိၣ်ဒီးနၤန့ၣ် ဂုာ်ကျဲးစၢးထုးထီၣ်လၢအဂ့ၤကတၢၢ်လၢမၤန့ၢ်လၢအဂ့ၤကတၢၢ် ကၠီကၠီနာ်က့ဒုး ဖဲတၢ်ကူၣ်ဘၣ်ကူၣ်သ့အိၣ်ဒီးကၠီကၠီဒုး ကၠီကၠီကမၤလၢအဂ့ၤကတၢၢ်လီၤ တဘျီညါအံၤဒုး ဒီးဖဲန့ၣ်န့ၣ် တၢ်ဒီပုၢ်ဝဲၢ်ခံဂၤန့ၣ်န့ၣ် မ့မ့ၢ်လၢဒ့ဒ့ဒုး တၢ်ဒဲလီၤဝဲဒၣ်အဝဲ အပျဲၢ်ဖိတဂၤန့ၣ် အချၢဃံန့ၣ် ဖီဖီဖီတဲဝဲပျဲၢ်ဖိဧၢ တဲဒဲလီၤဝဲဒၣ်အသီသံၣ်ဒုဒုန့ၣ် အချၢဃံန့ၣ် တဲဝဲ ပျဲၢ်ဖိဧၢ မၤလၢအဂ့ၤကတၢၢ်လီၤနၤ တဘျီညါဒုးယနာ်အီၤနၤလီၤ. နဲဒၣ်အံၤန့ၣ် နကဲဒၣ်လၢတၢ်သူတၢ်ပိၤတခါယဲၢ်အဃိန့ၣ်ဒီး ယအိၣ်လၢနပျိခိၣ်ဒီးယနာ်အီၤနၤလီၤအဃိန့ၣ်ဒီး မ့မ့ၢ်လၢယၤဒုးန့ၣ် ယမၤတနၢၤဘၣ်. ဘၣ်သ့ၣ်ယဂီၢ်ဒီးယမၤတညီဘၣ်. ဒီးနဲဒၣ်န့ၣ်ဒီးနသူနပိၤယဲၢ်လီၤအဃိန့ၣ်န့ၣ် ယနာ်အီၤနၤလီၤ. ဒ့ဒ့န့ၣ် ပှီလီၤဝဲဒၣ်အဝဲ အပျဲၢ်ဖိဒုန့ၣ်အချၢဃံန့ၣ် ဖဲအသီသံၣ်ဒုဒုန့ၣ် အချၢဃံန့ၣ် ဖဲဖဲလီၤန့ၣ် တၢ်တဲဝဲလၢသီသံၣ်ဒုဒုန့ၣ် တၢ်ယူၤထီၣ်ဝဲန့ၣ် တၢ်ဒ့ဆ့ဖးဒိၣ်ထီၣ်ညါတဘျီညါဒုး တၢ်ဒ့ဆ့ဖးဒိၣ်ထီၣ်ဘျီန့ၣ် တၢ်ယူၤထီၣ်ညါဖိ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  တၢ်ယူၤဝဲဆွံကနၤန့ၣ် တၢ်ဒါ တၢ်ဒီလီၤညါသးဒီးကလံၤန့ၣ် တၢ်အိၣ်ညါဂၢၢ်တုၤကနၤတဘျီညါန့ၣ်ဒုး ဒီးပယိၤတဘိန့ၣ် တၢ်အူလီၤဝဲဒၣ်လၢမ့ၣ်အူန့ၣ် တၢ်အူလီၤမ့ၣ်အူထံကီၢ်န့ၣ်န့ၣ် တၢ်တဲဝဲဒၣ်လၢဝ့ၢ်တကျါန့ၣ်န့ၣ် တၢ်ကဲၤထီၣ် အိၣ်ဖျါလီၤညါန့ၣ် နကွၢ်လၢမုၢ်နၤခီန့ၣ် ဖျါလီၤညါ တလီၤဆီ မ့ၢ်မုၢ်ဆါခီဘၣ်. ဟံၣ်တကျါန့ၣ်န့ၣ် ကဲၤထီၣ်ဝဲဒၣ် တၢ်တဲဝဲဒၣ်ပှၤသဝီဖိ ပှၤဒူဖိသဝီဖိကျါန့ၣ် နာ်က့ဒုး စံၣ်ဝ့ၢ်တဝီ စံၣ်ထီၣ်စံၣ်လီၤသံကလါတၢ်တဲဝဲဒၣ် ဘၣ်အူတသံလၢမ့ၣ်အူတနီၤဒီး ပယိၤတဘိန့ၣ် အီၣ်တူၢ်အီၣ်ကလီၤအီၣ်ဝဲတနီၤန့ၣ် တၢ်တဲဝဲ ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢကစီၤပၤကၠီကၠီနာ်ဂ့ၤန့ၣ် တၢ်ဖီထီၣ်အချံၣ်တခိၣ်တဘိဃီ ဝဲဒၣ်ဖုသးပှၢ်ဟ့ၣ်အီၤတဘိန့ၣ်န့ၣ် အချံၣ်ဆၣ်ကျါန့ၣ်န့ၣ် တၢ်ဖီထီၣ်ဝဲတၢ်ဂ့ၢ်လီၤဝဲဒၣ်အိၣ်ဝဲဒၣ်ဘ့ၣ် 50 နၤ တၢ်တဲဝဲ ဘျီန့ၣ် တၢ်ဒိးထီၣ်ဝဲဒၣ်ကသ့ၣ်ဖးသူတဒုန့ၣ်ဘျီန့ၣ် တၢ်ကွၢ်ဝဲဒၣ် အဝဲကစီၤပၤထံသဲအဖိခွါတၢ်န့ၣ်မ့ၢ်န့ၣ် တဲဝဲပျဲၢ်ဖိဧၢ, တဘျီညါဒုး ပခူပဝ့ၢ်ဒုးဘၣ်သ့ၣ်ဒုးကလီၤပှီၢ်လီၤ လၢပယိၤတဘိအဃိဒုး ဒီးပယၤတဘၣ်လၢၤဘၣ် တဘျီညါဒုး ယဖိသံဧါ ယမါသံဧါ ယကစၢ်ကသံဧါဒုးတသ့ၣ်ညါလၢၤဘၣ်, ဒီးယမ့ၢ်သံဘၣ်ဖုးန့ၣ် သုမိၢ်တ့ၢ်လၢလီၢ်ခံန့ၣ် အဝဲဒၣ်န့ၣ်န့ၣ် ဒီးသုမ့ၢ်မူဒံးဟီန့ၣ် ကွၢ်ထွဲက့ၤသုခူသုဝ့ၢ် ကွၢ်ထွဲန့ၢ်စၢၤက့ၤဝဲ ယဖိယလံၤ ယဖိယမါတဂၤက့ၤ တၢ်တဲဝဲ ကစီၤပၤကၠီကၠီန့ၣ် တဲ တဲလီၤဝဲဒၣ်ကွၢ်လီၤဝဲဒၣ်ပျဲၢ်ဖိ တဂၤန့ၣ်အမဲာ်န့ၣ် ဘျီန့ၣ် ကၠီကၠီန့ၣ် လဲၤဃီၤဒီးလၢအပျဲၢ်ဖိမံၤလၢဖျဲးတီတဂၤန့ၣ်အိၣ်န့ၣ်တဲဝဲ ပျဲၢ်ဖိပျဲၢ်လံၤဧၢ တဘျီညါဒုးနီၤ ကွၢ်အဝဲဒီးယမ့ၢ်သံဘၣ်ဖုးလၢပယိၤတဘိအဃိန့ၣ်န့ၣ် ယမ့ၢ်သံဘၣ်ဖုးဝဲဒီး အဝဲဒၣ်ယတ့ထီၣ်န့ၢ်က့ၤဝဲဒၣ်ယတၢ်ဂီၤတၢ်ဖီၣ်တၢ်လီၢ်တၢ်ကျဲဒီး ကျါအံၤန့ၣ် ကွၢ်ထွဲန့ၢ်က့ၤယၤဂ့ၤဂ့ၤ ယဖိယလံၤကျါန့ၣ် ကွၢ်ထွဲန့ၢ်က့ၤယဖိယမါ ယမါကျါမ့ၢ်ဂ့ၤတဲဝဲ ဒီးတၢ်တဲဝဲဒၣ်တဲဝဲဒၣ်န့ၣ်ဝံၤဒီး တၢ်တဲဝဲလၢကစီၤပၤကၠီကၠီန့ၣ် တၢ်ဖုဒိးထီၣ်ဝဲဒၣ်ကသ့ၣ်ဖးသူတဒုန့ၣ်အခိၣ်ဒီး တၢ်လဲၤတၢ်လဲၤဝဲလီၤ တဘျီန့ၣ်ဒုး တၢ်လဲၤကံၣ်ကံၣ်ကသ့ၣ်တဒုနာ်က့ဒုး အကစၢ်တဲလီၤခိၣ်ဖးဖး အကစၢ်တဲထွဲလီၤတဘျီညါဒုး ပမ့ၢ်သံန့ၣ် ပကသံဒ်သိးလီၤ ပမ့ၢ်မူန့ၣ် ပကမူဒ်သိးလီၤ တဘျီညါဒုး ပတသ့ၣ်ညါလၢၤဘၣ် ပထံဖိကီၢ်ဖိကမျၢၢ်ဒုး ဘၣ်ကီဘၣ်ခဲလံ တဘျီညါဒုး တၢ်တဲပယိၤတဘိန့ၣ်ဒီး တၢ်ဟးဘျိၣ်လီၤထံကီၢ်တၢ် ဒၢးအတၢးအကျါန့ၣ် လီၤပှဲၤလီၤပှီၤ တၢ်တဲဝဲဟံၣ်ဖးဒိၣ်ကျါန့ၣ် လီၤပှဲၤလီၤပှီၤ ပယိၤဖးဒိၣ်တဘိန့ၣ် အမဲာ်န့ၣ် ဟးဖျ့ဖျးညီဒၣ်န့ၣ် တၢ်တဲဝဲဃီၤထူၣ်ဧါ ပနွဲၣ်ထူၣ်ဧါတကျါန့ၣ်န့ၣ် အသူအသၣ်အိၣ်အလီၤတဲလီၤဖျုကၢ်တိကၢ်ကျီလၢကၠီ တၢ်တဘျီညါန့ၣ်ဒုး တၢ်အူလီၤဒီးမ့ၣ်အူန့ၣ် ဝဲဟံၣ်တကျါန့ၣ်ဒီးကဲၤထီၣ်ညါန ဝ့ၢ်တကျါန့ၣ် နမုၢ်ဆ့ၣ်နၤခီနာ်က့န့ၣ် နကွၢ်န့ၣ် ကပီၤညါလံလၢ လၢမ့ၣ်အူဖးဆါအူထီၣ်ကဲၤထီၣ်တၢ်အလီၢ်န့ၣ်န့ၣ် ဒ့ဒ့နာ်က့ ဒိးထီၣ်ဒီးအဝဲ အသီသံၣ်တဒုန့ၣ်န့ၣ် တၢ်ယူၤထီၣ်လၢ တၢ်ဖးဖီန့ၣ် တၢ်ဒီလၢညါကလံၤန့ၣ် ဂၢၢ်တံၢ်ကနၤဘျီန့ၣ် သီသံၣ်တဒုန့ၣ် ပှံထီၣ်တၢ်လံနၤ တဘျီညါန့ၣ်ဒုး တၢ်တဲဝဲဒၣ်လၢ သီသံၣ်ပှံထီၣ်တၢ်လံနၤ တဘျီညါန့ၣ်ဒုး ဒီးဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်ဖဲန့ၣ်န့ၣ် ပှၤ အဝဲ ပယိၤဖးဒိၣ်တဘိန့ၣ် လဲၤတုၤဝဲဒၣ်လၢကီၢ်ဆၢလံတဘျီညါန့ၣ်ဒုး တၢ်လဲၤတုၤလၢကီၢ်ဆၢဘျီန့ၣ် တၢ်အူလီၤမ့ၣ်အူဘျီန့ၣ်န့ၣ် တၢ်တဲဝဲဒၣ်ကစီၤပၤကၠီကၠီန့ၣ် အမါကျါန့ၣ်န့ၣ် ဒီးအဖိကျါန့ၣ် သံလၢကၠီ မ့ၣ်အူကဲၤထီၣ်ဝဲဒၣ်လၢအဟံၣ်ဖးဒိၣ်လၢန့ၣ်အပူၤန့ၣ် တၢ်တဲဝဲဒၣ်ဒ့ဒ့န့ၣ် အမါကျါန့ၣ်န့ၣ် သံလၢကၠီ ဒီးအဖိန့ၣ်အိၣ်တ့ၢ်က့ၤခံဂၤနၤ အဖိခွါအိၣ်တ့ၢ်က့ၤခံဂၤလီၤနၤ အဖိခွါခံဂၤန့ၣ်ဒုး တၢ်တဲဝဲဒၣ်အဖိခွါနွံဂၤန့ၣ်န့ၣ် အဝဲသံဝဲ အသံဝဲတနီၤ အတၢ်အိၣ်တ့ၢ်ခံဂၤလီၤ. အိၣ်တ့ၢ်ခံဂၤန့ၣ်ဒုး တၢ်တဲဝဲဒၣ်လၢအိၣ်တ့ၢ်က့ၤလၢ အဝဲအခိၣ်သူတုၤသိးလိာ်သးခံဂၤခွံဂၤလၢလီၤ နာ်က့အိၣ်ဖျဲၣ်တဘျီဃီလီၤ. အိၣ်တ့ၢ်ခံဂၤန့ၣ်န့ၣ် တၢ်လီၤဆီ တၢ်ဒီပုၢ်ဝဲၢ်ခံဂၤန့ၣ် တၢ်လီၤဆီနၤ တၢ်တဲဝဲ ဒ့ဒ့အဖိခွါခံဂၤန့ၣ်န့ၣ် အတၢ်စုဒ့လိၤန့ၣ် အတၢ်စုမုၢ် အတၢ်စုမုၢ်န့ၣ် အိၣ်ဝဲဒၣ်ခံဘိခံဘိန့ၣ် စုဒ့တခီန့ၣ် အစုမုၢ်အိၣ်ခံဘိ တၢ်ဒီပုၢ် တၢ်တဃ့ခံဂၤန့ၣ် တၢ်တဃ့အိၣ်ဝဲဒၣ်နွံဂၤမး နာ်က့န့ၣ် အဂၤတကျါန့ၣ် သံလၢကၠီလံ အိၣ်တ့ၢ်ဝဲခံဂၤလီၤ. တၢ်စုမုၢ်တဃ့ခံဘိခံဘိခံဂၤန့ၣ်န့ၣ်လီၤ. တၢ်အိၣ်တ့ၢ်ဝဲဒၣ်တၢ်ခံဂၤန့ၣ်လီၤ. ဘျီန့ၣ်န့ၣ် ဖဲန့ၣ်န့ၣ် ပှၤနၤ မ့မ့ၢ်လၢကစီၤပၤကၠီကၠီဒီး အဖိအမါသံယၤဖဲန့ၣ်ဒီး အတသ့ၣ်ညါဒံးဝဲဘၣ်. ဘၣ်ဆၣ်သနာ်က့န့ၣ် ပှၤတဲဆိဝဲဒၣ်လၢ အဝဲ ပှၤတဲဆိဝဲဒၣ်ဒ်သိးကန့ၣ်ဒီး ယတဲဆိကန့ၣ်နီၤ. အဝဲဒၣ်န့ၣ်န့ၣ် ဖဲန့ၣ်န့ၣ် အဝဲအဖိအမါကျါန့ၣ်သံလၢလံ ကစီၤပၤကၠီကၠီန့ၣ် ဒီးတၢ်တဲဝဲကစီၤပၤဒ့ဒ့နာ်က့အမါကျါန့ၣ်သံလၢကၠီ အိၣ်တ့ၢ်က့ၤအဖိခွါခံဂၤလီၤ ဖဲန့ၣ်ဘျီန့ၣ်. ဘၣ်ဆၣ်သနာ်က့ မ့မ့ၢ်လၢ ဒ့ဒ့န့ၣ် တသ့ၣ်ညါဝဲလၢအဖိအမါသံတဘၣ်. ကစီၤပၤကၠီကၠီနာ်က့န့ၣ် တသ့ၣ်ညါလၢအဖိအမါသံတဘၣ် တၢ်တဲဝဲ. အဝဲသ့ၣ်န့ၣ်အိၣ်လၢ အဝဲ တၢ်ဒုးပျီအဖၢမုၢ်လီၤဖဲန့ၣ်ဒုး ကဘၣ်ဒုးဒီးပယိၤဖးဒိၣ်တဘိအံၤလီၤ တၢ်တဲဝဲ. ဖဲန့ၣ်န့ၣ် ပယိၤဖးဒိၣ်တဘိန့ၣ်ဒုး တမ့ၢ်တၢ်ဂဲၤလိာ်ကွဲဘၣ်နၤ တၢ်တဘျီညါန့ၣ်ဒုး တၢ်ဟဲထီၣ်ဘျီန့ၣ် တၢ်တဲဝဲဒၣ်လၢထံ မ့မ့ၢ်လၢထံကျိဒုးကကဲဝဲလၢထံကျိအကစၢ်လၢအအၢသီဒိၣ်ကတၢၢ်တဒုလီၤနီၤ တဘိလီၤနီၤ တၢ်တခါန့ၣ်ဒုး ဖဲန့ၣ်ဘျီန့ၣ် ပှၤကစီၤပၤကၠီကၠီန့ၣ် ဒိးထီၣ်ကသ့ၣ်တဒုန့ၣ် လဲၤလူၤဝဲဒၣ် အဝဲပယိၤဖးဒိၣ်တဘိန့ၣ် လဲၤလၢ်နၤလူၤဒ့လူၤဒီး ပယိၤဖးဒိၣ်တဘိန့ၣ် လဲၤဒ့ယံၤထီၣ် တၢ်လဲၤတုၤညါလၢ အဝဲကစီၤပၤကၠီကၠီအနီၢ်ပူၤဖဲန့ၣ်ဘျီန့ၣ် တၢ်မၤကဲၤထီၣ်မ့ၣ်အူ တၢ်အူလီၤမ့ၣ်အူဖးဆါဖဲန့ၣ်န့ၣ် ကစီၤပၤကၠီကၠီအဒၢးတဖျၢၣ်န့ၣ်န့ၣ် လီၤပှီၢ်ညါဖျုး ကနၤတၢ်တဲဝဲဒၣ်ပျဲၢ်ဖိပျဲၢ်လံၤကျါန့ၣ်န့ၣ် ခးလဲၤလိာ်ဒၣ်ပယိၤဖးဒိၣ်တဘိန့ၣ်န့ၣ် ပှၤခးတနုာ်ဘၣ်နၤ ဖဲန့ၣ်ဘျီဒုး တၢ်တဲဝဲဒၣ်လၢကစီၤပၤကၠီကၠီန့ၣ် တၢ်က့ၤတုၤဝဲဒၣ်လၢ အဒၢးခီၣ်ထံးဘၣ်န့ၣ် တၢ်ကွၢ်ထီၣ်ဝဲဒၣ်ပယိၤဖးဒိၣ်တဘိန့ၣ်အမဲာ်န့ၣ်, ပှၢ်မုၢ်ဘိကဝါလံနၤ တဘျီညါန့ၣ်ဒုး ဘၣ်ဒၣ်လၢ ဂီၤခီယဲၢ်နၣ်ရံၣ် မုၢ်ဘိဝါလံ, တၢ်တဘျီန့ၣ်ဒုး မုၢ်ဝါသံၣ်သူထီၣ်လံ, တၢ်တဘျီညါန့ၣ်န့ၣ်, ဖဲန့ၣ်တဘျီန့ၣ်န့ၣ် ပှၢ်ကၠီကၠီတၢ်ဖုလီၤလၢ အကသ့ၣ်ခိၣ်န့ၣ် တၢ်ကွၢ်ထီၣ်ဝဲဒၣ်ပယိၤဖးဒိၣ်တဘိန့ၣ်မဲာ်န့ၣ်, ပယိၤဖးဒိၣ်တဘိန့ၣ် နာ်က့တၢ်ကွၢ်လီၤညါဝဲဒၣ်အဝဲကစီၤပၤကၠီကၠီမဲာ်န့ၣ် ဖျါညါတဂၤလၢပှံၢ်တဂၤလၢမၢလီၤနၤ, မ့မ့ၢ်လၢဒ့ဒ့န့ၣ် အိၣ်ညါလၢတၢ်ဖးဖီန့ၣ် လၢအဝဲဒၣ် အသီသံၣ်တဒုန့ၣ် အဖီခိၣ်လၢအဒံးဆ့ဖီခိၣ်န့ၣ် ကွၢ်လီၤဒၣ်ဘှဲဘှဲ, သီသံၣ်တဒုနာ်က့ တၢ်ကွၢ်လီၤဒၣ်န့ၣ် ဃဲးဃဲး တၢ်ပှံၢ်ထီၣ်ပသ့ဒၣ်န့ၣ်, တချုးလၢတၢ်သီသံၣ်တဒုန့ၣ် ပှံၢ်ထီၣ်တၢ်ဒံးဘၣ်အခါန့ၣ်န့ၣ် တၢ်တဲဝဲဒၣ်လၢ ဒ့ဒ့န့ၣ် တၢ်တဲဝဲဒၣ် တၢ်တဲပျးဝဲဒၣ်သီသံၣ်န့ၣ်, ပှၢ် ပျဲၢ်ဖိဧၢ မ့ၢ်ဝဲဒၣ်နကစၢ်အမါဒီးအဖိကျါ မ့ၢ်သံလၢကၠီလံဧါသု တဘျီညါဒုး, အဃိသတးန့ၣ်ဒီး ကဘၣ်ကျဲၤဝဲဒၣ်တဘိအံၤလီၤ, ကဘၣ်ကျဲၤဝဲပယိၤတဘိအံၤလီၤနၤ. ဖဲန့ၣ်ဘျီန့ၣ်န့ၣ် အဝဲသီသံၣ်တဘိန့ၣ် တၢ်တမ့ၢ်အိၣ်ဂၢၢ်လၢၤဘၣ်, တၢ်တဘျီန့ၣ် တၢ်ဒီကလံၤဘျဲဘျဲလၢ တၢ်ဒီန့ၢ်ကလံၤန့ၣ် လၢအဂံၢ်ဘါတၢ်ပာ်လီၤသးလၢအဂံၢ်ဘါပှဲၤပှဲၤလံဘျီန့ၣ်န့ၣ်, တၢ်တဲဝဲဒၣ်အကစၢ်ဒ့ဒ့န့ၣ် တဲဝဲ ဖီၣ်တံၢ်ယၤမ့ၢ်မး, နဖီၣ်တံၢ်ယၤမ့ၢ်တမးဘၣ်ဒုး တညီဘၣ်, တဘျီညါဒုး ဖီၣ်တံၢ်ယၤလၢမ့ၢ်မးမးလၢ အမၤကတၢၢ်န့ၣ်, ဖဲန့ၣ်တၢ်တဲဝဲဒၣ်လၢ သီသံၣ်တဘိန့ၣ်အကိာ်ဘိ, သီသံၣ်တဒုန့ၣ်အကိာ်ဘိလိၤန့ၣ်န့ၣ် တဲဝဲ, အိၣ်ဝဲဒၣ်ဒီးအဝဲ အဆူၣ်အပျၢ်အိၣ်ဝဲဒၣ်ပျံၤဖိ, အဆူၣ်အပျၢ်ပျံၤဖိအိၣ်ဖဲန့ၣ်တကျါနၤ, တၢ်တဲဝဲဒၣ်လၢအကိာ်ဘိဆူၣ်ကျါန့ၣ်န့ၣ်, ဒ့ဒ့ကဲတံၢ်ထီၣ်ညါလၢအခီၣ်ဒ့, အခီၣ်ဒ့လိၤန့ၣ် ခံခီ, အဝဲပျံၤခံဘိဒီး တၢ်ကဲထီၣ်ဝဲတကပၤတဘိလၢအခီၣ်ဒ့လိၤန့ၣ်, ဒ်သိးအဝဲ သီသံၣ်တဒုန့ၣ် သုမ့ၢ်ယူၤလီၤနာ်က့န့ၣ် အဝဲဒ့ဒ့သုတလီၤတဲာ်တဂ့ၤမး, အဃိန့ၣ်ဒီး ဖဲန့ၣ်ဒ့ဒ့ကဲတံၢ်ထီၣ်မးလံ, မးလံလီၤန့ၣ် တၢ်ကွၢ်လီၤဝဲဒၣ်အဝဲသီသံၣ်တဒုန့ၣ်မဲာ်န့ၣ်တဲဝဲ, လွဲလီၤဟီ, တဘျီညါဒုး ပတၢ်ဆၢကတီၢ်တအိၣ်လၢၤဘၣ်, ပကဘၣ်မၤလီၤနၤ. ဖဲန့ၣ်သီသံၣ်တဒုန့ၣ်န့ၣ် တၢ်ယူၤလီၤညါလၢပပူၤန့ၣ် ဆွံကနၤ, တၢ်လဲၤလီၤညါလိၤလိၤဝဲဒၣ်ဖဲပယိၤဖးဒိၣ်ဖးသူအုၣ်တဘိန့ၣ် နၤဒ့ခံန့ၣ်, သီသံၣ်တဒုန့ၣ် တဲာ်ဃီၤညါဝဲဒၣ်လၢ အမိၢ်ပှၢ်အဒံးဆ့န့ၣ် ဖံးကနၤဝဲန့ၣ်န့ၣ်, ပှၢ်ပယိၤတဘိန့ၣ်န့ၣ် တၢ်လီၤဃံၤညါပြူၤကနၤတဘျီဃီန့ၣ်, တၢ်လီၤဃံၤပြူၤတဘိန့ၣ်ဝံၤတဘျီဃီဒီး အဝဲသီသံၣ်တဘိန့ၣ် တၢ်ယူၤထီၣ်ကဒါလၢ တဒုန့ၣ် သီသံၣ်တဒုန့ၣ် တၢ်ယူၤထီၣ်ကဒါလၢ မိၢ်ဖးဖီန့ၣ်, ဝံၤကနၤန့ၣ်, ပှၢ်ဒၣ်တၢ်ဒီဝဲဒၣ်ကလံၤန့ၣ် အဂံၢ်ပှဲၤလံမး, ဒီးကၠီကၠီန့ၣ် တုၤလၢပယိၤဖးဒိၣ်တဘိန့ၣ် လီၤဃံၤပြူၤယါန့ၣ် တၢ်လီၤဃံၤပြူၤတဘျီဃီန့ၣ်န့ၣ်, ကၠီကၠီန့ၣ် ခးဃီၤညါဝဲဒၣ်တီတီ အဝဲချံဆၣ်နၢမူတဘ့ၣ်န့ၣ် တၢ်တဲဝဲ, ချံဆၣ်ဧၢ, အဝဲဒၣ်ဒုး ယနာ်အီၤနၤလီၤနၤ ဝဲဒုး, ယဆၢမုၢ်လၢ်လၢ နမ့ၢ်လဲၤဘၣ်ပယိၤန့ၣ်, ဘၣ်ဒံးမ့ၢ်ဘၣ်အခီၣ်ဒ့ဧါ ဘၣ်စုဒ့ဧါ မ့ၢ်ဘၣ်မိၢ်ပှၢ်န့ၣ်, မ်ကနၢၤဝဲတက့ၢ်န့ၣ် ပှၢ်ကၠီကၠီခးဒီးချံဆၣ်န့ၣ် တၢ်လဲၤန့ၣ် တၢ်လဲၤနုာ်ညီဖျိဖျိ ချံဆၣ်တဘ့ၣ်န့ၣ် တၢ်လဲၤနုာ်ဘၣ်ညီပယိၤတဘိန့ၣ်န့ၣ် အဖုဖၢန့ၣ် ဖျိတဂၢၢ်ညါဖျိလၢတၢ်ဝၢ်ခီတပၤန့ၣ်န့ၣ်, ချံဆၣ်တဘ့ၣ်န့ၣ် ဟဲက့ၤယူၤကဒါဒီးဝဲဒၣ်လၢ ကစီၤပၤကၠီကၠီန့ၣ်, ဟဲက့ၤညါကၠိနၤန့ၣ် ချံဆၣ်တဘ့ၣ်န့ၣ်, ကၠီကၠီဖီၣ်လီၤကၠိနၤန့ၣ် ကၠီကၠီကွၢ်လီၤ အၢ သွံၣ် တၢ်သွံၣ်ပှဲၤပှဲၤချံဆၣ်တဘ့ၣ်ဒုး တၢ်ကွၢ်လီၤဒီးချံဆၣ်တဘ့ၣ်န့ၣ် တၢ်တဲတဝဲသီတဝီနၤ, ချံဆၣ်ဧၢ လဲၤဒီးသီတဝီနၤ, ယကမၢနၤခံဝီလီၤ ချံဆၣ်အဘ့ၣ် 50 ယကမၢလီၤတဘ့ၣ်န့ၣ်ခံဝီလီၤနၤ, တၢ်ပျၢ်လီၤဒီးဝဲန့ၣ် ဆွံချံဆၣ်တဘ့ၣ်န့ၣ် လဲၤဒီးလံနၤ, နၢ်လိၤတံၢ်လီၤဂာ် မ့ၢ်လၢပှၤခးဝဲဒၣ် အဝဲပှၤခး ဘဲဘၣ်နၤ တၢ်ဝၢ်ညီဖျိန့ၣ် ချံဆၣ်တဘ့ၣ်န့ၣ် လဲၤဝၢ်လီၤဒ်နၤ, ဘၣ်ဒီးပယိၤဖးသူဖးဒိၣ်တဘိန့ၣ်နၤ ဟၢဖၢန့ၣ် ဆွံကနၤန့ၣ် တၢ်ဝၢ်ညီဖျိတဂၢၢ်လီၤ ဆွံဒီးတၢ်ဟဲချံဆၣ်တဘ့ၣ်န့ၣ် ဟဲက့ၤဒီးတုၤတုၤဝဲဒၣ်လၢအအိၣ်န့ၣ်ဘျီန့ၣ်, တၢ်ထုးထီၣ်ဒီးချံဆၣ်နၢမူတဘ့ၣ်ဒီးတဘျီန့ၣ်ဒီး တၢ်ခးတံၢ်ဒီးဝဲယါန့ၣ်လီၤနၤ, ကၠီကၠီန့ၣ်ခးဒီးဝဲ တထံၣ်ခံဘ့ၣ် တထံၣ်ခံဘ့ၣ် တထံၣ်ခံဘ့ၣ်ယါန့ၣ်ဘျီဒီး ချံဆၣ်တကျါန့ၣ်ဘျီန့ၣ်န့ၣ် တၢ်လဲၤယူၤဝ့ၢ်ဝီၤယါန့ၣ်ဘျီန့ၣ်ဒီး ချံဆၣ်ကၠီကၠီန့ၣ် ခးထီၣ်ညါချံဆၣ်န့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် တဘ့ၣ်တဘ့ၣ် တမ့ၢ်လၢပျဲလီၤဝဲတထံၣ်ခံဘ့ၣ်လၢၤဘၣ်တၢ်တဘျီန့ၣ်ဒီး ကၠီကၠီန့ၣ်ပှံၢ်ရၢလံတဘျီညါ ကၠီကၠီဖဲဒီးချံဆၣ်ကျါန့ၣ် ချံဆၣ်ကျါန့ၣ် လဲၤယူၤဝ့ၢ်ဝီၤဘၣ်ညါပယိၤတဘိန့ၣ်န့ၣ် ဆွံဆွါ ဆွံဆွါ ဆွံဆွါလီၤန့ၣ် တၢ်တဲဝဲဒၣ်ဒ့ဒ့န့ၣ် အိၣ်လၢတၢ်ဖးဖီဒီးဝဲ အပျဲၢ်ဖိတဒုန့ၣ်န့ၣ် တၢ်ဟဲယူၤတဲလီၤဒီးဝဲသီတထံၣ်န့ၣ်န့ၣ် တၢ်တဲဝဲပယိၤဖးဒိၣ်တဘိန့ၣ်န့ၣ် တၢ်ခိၣ်သၣ်ဃံတကုာ်န့ၣ် တၢ်ဖျိးညါတဘိးဘၣ် ကိာ်ဘိထီၣ်တဲထုးယၤ တၢ်တဲဝဲ ပ ဘျီ ပယိၤခိၣ်သၣ် ပယိၤဖါသူၣ်ဖးဒိၣ်တဘိန့ၣ် နခိၣ်သၣ်ခံန့ၣ် ဖျိညါတဘိဧါ, နကွၢ်မးတဖျါလၢၤဘၣ်တၢ်ဖျိန့ၣ်, နကွၢ်ထံဃီန့ၣ် မုၢ်ဝါထီၣ်ခရုလံတဘျီညါဒီး မုၢ်ဝါခရုကနၤ, ပယိၤတဘိခိၣ်သၣ်ခံလီၤမၢ်ဝ့ၢ် ပယိၤတဘိန့ၣ် အခိၣ်သၣ်ခံတၢ်လဲၤဖျိညါဝဲဒၣ်လၢ အဝဲဖျဲးတီ အဝဲ အအိၣ်ဝဲဒၣ် အဝဲအဝ့ၢ်တဖၣ်န့ၣ်န့ၣ် ဖီ လီၤတဲာ်ညါလၢ ဖျဲးတီအဝဲ အပျဲၢ်ဖိ အဝဲတၢ်သိၣ်လိလီၢ်ဒ်သိး တၢ်ပျီပှၤသုးဖိထီၣ်တၢ်မၤလိလီၢ်ဖဲန့ၣ်န့ၣ်, ပယိၤဖးဒိၣ်ခိၣ်သၣ်ခံတဖျၢၣ်န့ၣ် တၢ်လဲၤလီၤတဲာ်ညါဝဲန့ၣ် ထုးကနၤဘၣ်ယဝဲဒၣ်လၢ ကသ့ၣ်ဖးဒိၣ်ဝဲန့ၣ် ကသ့ၣ်တဒုနာ်က့ ကသ့ၣ်တဒုန့ၣ်သံဝဲတဘျီဃီဒီး တၢ်ခိၣ်သၣ်ခံတဖျၢၣ်ဘၣ်အီၤန့ၣ်, ပယိၤခိၣ်သၣ်ခံတဖျၢၣ်န့ၣ်ဘၣ်အီၤန့ၣ်, ဝ့ၢ် ဖဲန့ၣ်န့ၣ် တၢ်တဲဝဲဒၣ်ဖဲန့ၣ်န့ၣ် ပှၤတၢ်တဲဝဲလၢဖျဲးတီန့ၣ် ကွၢ်လီၤဝဲဒၣ်ပယိၤခိၣ်သၣ်ခံတဖျၢၣ်ဒီးတၢ်ဖီဝဲညီအသးန့ၣ်, ဖဲန့ၣ်ဘျီန့ၣ် ဖျဲးတီန့ၣ် ဒိးထီၣ်ကသ့ၣ်ဒါဒီးသ့ၣ်ညါလံနၤ, မ့မ့ၢ်လၢကစီၤပၤကၠီကၠီဒီးနၢၤတၢ်လံ တဘျီညါဒီး, ဒီးဒ့ဒ့ဒီးနၢၤတၢ်လံဒီး လီၤတံၢ်လံသ့ၣ်ညါလီၤသးလံ ပီလီၤသးခံလံ သ့ၣ်ညါဝဲဒၣ်လံတဘျီညါန့ၣ်န့ၣ် တၢ်တဲလၢဖျဲးတီန့ၣ် တၢ်ဒိးထီၣ်ဝဲဒၣ်ကသ့ၣ်န့ၣ် တၢ်ပျဲကွဲထီၣ်ဒီးပျဲဖိဘၣ်ဆံဆဲၣ်ဂၤ 20 30 န့ၣ်, တၢ်လဲၤစံၣ်ဝဲဒၣ်လၢ အဝဲကစီၤပၤကၠီကၠီန့ၣ်, ဒီးတၢ်လဲၤတုၤဝဲဒၣ်လၢကစီၤပၤကၠီကၠီဘျီန့ၣ်န့ၣ် ပှၤကစီၤပၤကၠီကၠီန့ၣ် တၢ်မံနီၤဖၢ ဒီးဒ့ဒ့နာ်က့ တၢ်ဟဲက့ၤဒီးအဝဲဒၣ် အသီသံၣ်တဒုန့ၣ် တၢ်ဟဲက့ၤကၠီလီၤညီဆူဖဲန့ၣ်န့ၣ်, ဖဲအဝဲသ့ၣ်အဟံၣ်မဲာ်ညါန့ၣ် ဖဲကၠီကၠီဟံၣ်မဲာ်ညါန့ၣ်, ဘျီဒီးကၠီကၠီဟံၣ်တဖျၢၣ်ဒီးတၢ်အူထီၣ်ကဲၤထီၣ်လၢကနၤန့ၣ်, လီၤဂာ်လၢတၢ်တသီၣ်တသဲလၢၤဘၣ်ဘျီန့ၣ် ကၠီကၠီန့ၣ် ဆိကမိၣ်လိာ်သးလၢအဖိမါဒီးသံလၢာ်လံဒီး သံလၢာ်လံ ဘျီညါဒုး, ဒီးတၢ်တဲဝဲဒၣ်လၢဒ့ဒ့န့ၣ် ဆိကမိၣ်လီၤလၢအဖိအမါဒီးသံလၢာ်လံ, တၢ်တဘျီညါဒုး, တၢ်ဆ့ၣ်နီၤဃီၣ်ညါခံဂၤန့ၣ် တၢ်ဒီပုၢ်ဝဲၢ်ခံဂၤန့ၣ် ကၠီကၠီဒီးဒ့ဒ့ခံဂၤန့ၣ် တၢ်ဆ့ၣ်နီၤဃီၣ်ညါ ဟုဟုန့ၣ်, ဖဲန့ၣ်ဝံၤဘျီန့ၣ်န့ၣ် တၢ်တဲဝဲလၢဒ့ဒ့န့ၣ်, တၢ်ဒွးသံလၢာ်ဒီးမၤတဘၣ်လၢၤဘၣ် နတၢ်တဘျီညါဒုး မ့ၢ်သံဒီးသံဒၣ်ဝဲလီၤ, တၢ်က့ၤထီၣ်တၢ်ကွၢ်လီၤအမါကျါန့ၣ် တၢ်သံညီတဂၤတဂၤန့ၣ် ကၠီကၠီန့ၣ် တၢ်က့ၤထီၣ်တုၤဒီး အဒၢးဖးဒိၣ်ပူၤဒီး တၢ်ကွၢ်လီၤညါဒၢးတဖျၢၣ်န့ၣ်န့ၣ်, အမါကျါနာ်က့သံညီတဂၤတဂၤန့ၣ် တနီၤနီၤန့ၣ်, တၢ်အူအီၣ်ဒီးမ့ၣ်အူ ပယိၤအူအီၣ်ဒီးမ့ၣ်အူန့ၣ် တၢ်အူအီၣ်န့ၣ် နကွၢ်မးတလီၤဂာ်ပှၤကညီလၢၤဘၣ်. အိၣ်ခိၣ်သၣ်ဃံလီၤမၢ်ဝံၤတနီၤနီၤ တနီၤနီၤန့ၣ် ကဲထီၣ်လၢချါလံ ဖးဆါချါလံ. တနီၤနီၤန့ၣ် ဒီးတၢ်တဲဝဲဒၣ်ပှၤဖိသၣ်ဃီခံဂၤနၤ ဟီၣ်သီၣ်အံၤလၢခါပူၤန့ၣ် ဟီၣ်သီၣ်ခံဂၤနၤ. ဒီးတၢ်လဲၤကွၢ်ဒီးဒ့ဒ့လဲၤကွၢ်ဒီး ဘၣ်လၢအဖိခံဂၤမးနၤ, အခိၣ်ဆူၣ်ထီခံဂၤဒဲးနၤ. ဒီးအခိၣ်ဆူၣ်ထီခံဂၤဒီး တၢ်ကွၢ်လီၤဝဲတၢ်အိၣ်တ့ၢ်ညီတၢ်ခံဂၤ အဖိခွါခံဂၤလၢအစုဒ့ အစုမုၢ်လီၤဆီခံဂၤန့ၣ် တၢ်တဲဝဲ, တၢ်စုမုၢ်န့ၣ် ပှၤစုမုၢ်အိၣ်တဂၤန့ၣ် အဘိ 10 မး, တၢ်တဲဝဲဒၣ် တၢ်ဒီပုၢ်ဝဲၢ်ခံဂၤန့ၣ်န့ၣ် အစုမုၢ်န့ၣ်အိၣ်တဂၤ 12 ဘိ တၢ်တဲဝဲ, အဝဲအဖိခွါခံဂၤန့ၣ်န့ၣ် အစုမုၢ်အိၣ် 12 ဘိခံဂၤဒဲးလီၤ. အစုမုၢ်န့ၣ် အဖးတြၢ်ထီၣ်တဂၤတဘိ တကပၤတဘိ တၢ်တဲဝဲ, အဒီပုၢ်ဝဲၢ်ခံဂၤန့ၣ်န့ၣ် ဒ့ဒ့အဖိခွါခံဂၤန့ၣ်န့ၣ် အဖိခွါခံဂၤန့ၣ် တၢ်စုမုၢ်ဖးတြၢ်ထီၣ်တကပၤတဘိ တၢ်တဲဝဲ, ဘျီန့ၣ် တၢ်ခိၣ်ဆူၣ်ဖးထီဘၣ်တဂၤတပျၢ်န့ၣ် ပှၤအူပှၤဂုၤပှၤဂၤန့ၣ် တၢ်အူအီၣ်လၢကၠီ တၢ်တဲဝဲ, မ့မ့ၢ်တၢ်ဖိသၣ်ခံ ဒ့ဒ့အဖိခွါခံဂၤန့ၣ်န့ၣ် ခိၣ်သူတဘိမးဒီးအူအီၣ်ဘၣ် တၢ်တဲဝဲ, မ့ၣ်ပလုၢ်မး မတၤပလုၢ်မးတနၢဘၣ် တနၢဝဲဒၣ်လၢတၢ်ဖိသၣ်ခံဂၤန့ၣ် အလိၤနီတစဲးဘၣ်, အဆ့ကူဆ့ကၤန့ၣ် အိၣ်ဘၣ်ဂ့ၤဘၣ်ဂ့ၤဂ့ၤဘၣ်ဘၣ်လီၤ. ဆ့ကၤမးတၢ်တဲဝဲတနၢဝဲဒၣ်ဒီးဖးဆါဘၣ် မ့ၣ်ပလုၢ်ဘၣ် တၢ်တဲဝဲ. အဃိန့ၣ်န့ၣ် ဒၢးပူၤနာ်က့နၤ တၢ်မ့ၣ်အူကဲၤတလီၤပ့ၤဒဲးဖဲန့ၣ်ခါန့ၣ်, ဘျီန့ၣ်န့ၣ် ပှၤကစီၤပၤကၠီကၠီန့ၣ် တၢ်ဖုလီၤညါလၢ ဒၢးဖီခိၣ်န့ၣ် တၢ်ဖုလီၤညါလၢတပျီပူၤန့ၣ် တၢ်ထိၣ်လီၤတဲာ်ညါသးလၢသးနါပၢ်တပၤန့ၣ် ပူၤနၤ သံတန့ၢ်ဘၣ်ပှၤဖးန့ၣ် ထိၣ်လီၤတဲာ်သးနာ်က့ ဆိကမိၣ်လၢကကူၣ်မၤသံလီၤသးလီၤနၤ တၢ်ဖုလီၤတူနၤန့ၣ် တၢ်ကြၢးလီၤအိၣ်ဃိဒိညါဖဲန့ၣ် တၢ်ဟီၣ်ကိးပသူညါန့ၣ် တၢ်တဲဝဲ ဒ့ဒ့နၤဟီၣ်ကိးပသူဒၣ်တၢ် နဖိဒီးနမါသံဒၣ်နၤတဘျီဃီနွံဂၤဒီး နဖိနွံဂၤသံကသဒၣ်နၤဒုးနီၤ, ပှၤဒီပုၢ်ဝဲၢ်ဧၢ နၤဒီးပှၤနာ်က့သ့ၣ်ဒုး ပှၤပတူၢ်ဘၣ်တမုာ်ယဘၣ်နၤ ဝဲန့ၣ်ဒုး ပသံလိာ်လီၤသု ပှၤနာ်က့သ့ၣ်ဒုး, ဒီးတၢ်တဲဝဲဒၣ် ကစီၤပၤကၠီကၠီန့ၣ် ဟီၣ်ဟ့သးနၤတၢ်တဘျီညါန့ၣ်ဒုး ဒီးအပျဲၢ်ဖိပျဲၢ်လံၤတကျါနၤနၤ ပှၤနၤသူၣ်တမုာ်သးတမုာ်ယဝဲဒၣ် ကစီၤပၤကၠီကၠီဒီး ဝဲဒ့ဒ့နီတဂၤဘၣ်နီၤ ဖဲန့ၣ်ဘျီဒုး ပှၤထံဖိကီၢ်ဖိကမျၢၢ်နာ်က့သံဒီဒူၣ်ဒီထၢ တၢ်တဲဝဲ, ဒီးလီၢ်ခူဝ့ၢ်ကျါန့ၣ် လီၤပှဲၤလီၤပှီၤလၢာ်လံ တၢ်တဘျီညါန့ၣ်ဒုးနီၤ, အဝဲဒၣ်ဖဲန့ၣ်ဒုး တအိၣ်မုာ်အိၣ်ခုၣ်ဘၣ်ဒံးဘၣ် တၢ်တဲဝဲဒၣ်ဖဲန့ၣ်ဒုး ဒီးဒီပုၢ်ဝဲၢ်နီၤ အဝဲယကတဲကတၢၢ်ဘၣ်ယတၢ်လၢပျၢၤတယုၢ်ဖဲလီၤနီၤ ဝံသးစူၤဝဲဒၣ် ခဲမုၢ်ဆ့ၣ်ဒုး ယကတဲကတၢၢ်ကဒါန့ၢ်သုဝဲဒၣ် ကၠီကၠီဒီးဒ့ဒ့အဆဲးလီၤနီၤ, ကၠီကၠီဒီးဒ့ဒ့အဆဲးဒုး တအိၣ်အါဘဲလၢၤဘၣ် ကအိၣ်ဝဲဒၣ်ဖဲသၢဆဲးလီၤ အဃိန့ၣ်ဒုး ကကတၢၢ်လီၤနီၤ, ဒီပုၢ်ဝဲၢ်ဧၢနီၤ, တဟါညါဒုးဝံသးစူၤလီၤနီၤ, ယတၢ်ကတိၤဒုးကလဲၤဝဲဒၣ်ခိၣ်ခိၣ်ခံခံ, ကလဲၤဝဲအုးထုးအထးကလၢ်နီၤ, ဝံသးစူၤဘၣ်ဝဲဒၣ်ယတၢ်ကတိၤသ့ၣ်တဖၣ်နီၤ, ယကပာ်ပတုာ်ဘၣ်စၢၤဖဲအံၤနီၤ, တဟါညါဒုးယကတဲဘၣ်စၢၤပှဲၤပှဲၤလီၤ. အဃိန့ၣ်ဒီး အဝဲခိးကနၣ်ဘၣ်က့ၤနီၤ, ခဲမုၢ်ဆ့ၣ်ခဲတဆံၣ်အဒုး ယပူအဝဲ ကကၠီဒီးဒ့ဒ့တဆၢဒုးကကတၢၢ်လီၤနီၤ. အဃိန့ၣ်ဒုး ဝံသးစူၤဘၣ်ဝဲဒၣ်ဒီပုၢ်ဝဲၢ်လၢအကနၣ်ယတၢ်လၢပျၢၤသ့ၣ်တဖၣ်နီၤ, ဟ့ၣ်ဂံၢ်ဟ့ၣ်ဘါဘၣ်ဒံးကီၢ်ယၤဒီး ကနၣ်ဘၣ်ဒံးကီၢ်ယတၢ်လၢပျၢၤသ့ၣ်တဖၣ်နီၤ, ဒီးမ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ဒီးနဒုၣ်နဒါတၢ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ ဒီပုၢ်ဝဲၢ်သ့ၣ်.